ကဲ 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 ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, ဒီးတဟါညါတနံၤညါ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပျးဂ့ၤဒီး တမူတကိးပုၢ်ဖိဝဲၢ်ဖိလၢနတဲတၢ်တဲလၢအသီတဖျၢၣ်ဒီး, ဒီးတၢ်တဲတဖျၢၣ်န့ၣ်နီၤ အခိၣ်တီမံၤဒၣ်လၢနတဲ ကစီၤပၤဖးပၢကီၢ်ဒီးအဖိမုၣ်န့ၣ် သ့ၣ်ဂ့ၤဖီနီၤ, ကစီၤပၤဖးပၢကီၢ်ဒီးအဖိမုၣ်သ့ၣ်ဂ့ၤဖီ, ဒီးမ့ၢ်တၢ်တဲဖိတဖျၢၣ်ဒုး အဂ့ၢ်အကျိၤဒုးကမၤသးဒ်လဲၣ်နီၤ ပတသ့ၣ်ညါဘၣ်. ဒီးတမံၤဂ့ၤတမံၤဂ့ၤနီၤ ပဆိကမိၣ်န့ၣ်နီၤ ပတမၤယံာ်ယံာ် ဒ်ပတမၤထီထီလၢၤဘၣ် ဒီးပကလဲၤညီလၢနတဲ ကစီၤပၤဖးပၢကီၢ်ဒီးအဖိမုၣ်သ့ၣ်ဂ့ၤဖီအဂ့ၢ်အကျိၤလီၤ. ပှၤနၤ ပှၤတဲကၠီၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ ကစီၤပၤအခူအဝ့ၢ်န့ၣ်အိၣ်ဝဲဒၣ်တဖျၢၣ်, တၢ်လၢကစီၤပၤအခူဝ့ၢ်တဖျၢၣ်န့ၣ်နီၤ လီၤဘီလီၤမုၢ်နီၤဝဲန့ၣ် နတဲတသ့နတဲတဘၣ်ဘၣ်နီၤ ကစီၤပၤတၢ်န့ၣ်ဒုး အိၣ်ဒီးဝဲဒၣ်ဒီးပျဲၢ်ဖိဒီးဘီၣ်ဖိဒုး ဒီဒူၣ်ဒီထၢလီၤနီၤ. တၢ်တဲဒီးဒၣ်လၢနတဲကစီၤပၤတၢ်န့ၣ်နီၤ ပှၤကိးဒၣ်မံၤလၢနတဲ ကစီၤပၤဖးပၢကီၢ်နီၤ ကစီၤပၤဖးပၢကီၢ် တၢ်တဲဝဲဒၣ်ဒ်သိးလၢကစီၤပၤဖးပၢကီၢ်န့ၣ် အိၣ်ဒီးဝဲဒၣ်ဒီး အဖိမုၣ်န့ၣ်ခံဂၤယဲနီၤ. အဖိမုၣ်လၢအဒိၣ်တၢ်န့ၣ် ပှၤတကိးပျးဝဲဒၣ်နတဲအမံၤသၣ်ယဲဘၣ်. မ့မ့ၢ်လၢနတဲအဆံးတၢ်န့ၣ်နီၤ ပှၤကိးဒၣ်မံၤလၢနတဲ သ့ၣ်ဂ့ၤဖီနီၤ သ့ၣ်ဂ့ၤဖီ. တၢ်တဲဝဲဒၣ်ဒ်သိးလၢနတဲကစီၤပၤန့ၣ်နီၤ ဘၣ်တနံၤဘၣ်တခီန့ၣ်နီၤ တၢ်ကၢၣ်တၢ်ကျူထီၣ်သးယၢ်ဒီးနီၤ အိၣ်ဝဲဒၣ်လၢအခူလၢအဝ့ၢ်န့ၣ် ဒီးကစၢ်ဖံးအီၣ်မၤအီၣ်ဝဲဒၣ်ဒုးနတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ဘၣ်တနံၤန့ၣ်နီၤ အဝဲတဲဝဲဒၣ်အမါန့ၣ် တမ့ၢ်ဘၣ်အံၤ ပှၤမုၢ်ပှၢ်ဧၢ တဲဝဲ ယအိၣ်လၢယခူပူၤလၢယဝ့ၢ်ပူၤနီၤ ခါကန့ၣ်ဒုး တဲဝဲတၢ်ဖံးတၢ်မၤဒုးတအိၣ်နီတမံၤဘၣ်. ဒီးယဆိကမိၣ်လၢယကလဲၤဟးဃုအီၣ်ဟးဃးအီၣ်ညီလၢပှၢ်ပူၤနီတကၠိဖိ ဒီး လၢနဲဒၣ်တဂၤဒီး မ့ၢ်နဆိကမိၣ်နဆိကမးကလဲၣ်နၤ ပှၤမုၢ်ပှၢ် ဒီးသ့ၣ်ညါဝဲလဲၣ်နၤ ပှၤဖုပှၢ်ဧၢ. ဒီးမ့တမံၤမ့တမံၤနီၤ နကဘၣ်ကိးဖှိၣ်လိာ်သးဒီးနပျဲၢ်ဖိဒီးနဘီၣ်ဖိဒီး နကဘၣ်တဲလိာ်သးယၤနီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤ ဒ်သိးလၢနတဲကစီၤပၤဖးပၢကီၢ်န့ၣ် ဝဲကိးဖှိၣ်ဝဲဒၣ်နတဲအပျဲၢ်ဖိအဘီၣ်ဖိန့ၣ်နီၤ ကိးဖှိၣ်ဝဲဒၣ်အပျဲၢ်ဖိဘီၣ်ဖိတဘျီညါန့ၣ်နီၤ အပျဲၢ်ဖိဘီၣ်ဖိဒီး ဟဲတုၤဖှိၣ်လၢာ်လံ. တုၤလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဟဲတုၤဖှိၣ်လၢာ်တဘျီညါန့ၣ်နီၤ တဲလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိဧၢနီၤ လၢခဲမုၢ်ဆ့ၣ်တနံၤန့ၣ်နီၤ ယဆိကမိၣ်သးလၢယကလဲၤဃုအီၣ်လဲၤဃးအီၣ်ညီလၢပှၢ်ခိၣ်လၢပှၢ်ပူၤနီတကၠိဖိနီၤ အဟဲဒုးတဲဝဲသုကဘၣ်လဲၤပျးယခံနီၤဒီးအဂၤတဆံတဲဝဲ ဒ်သိးလၢသးပျဲၢ်လၢအဂၤသ့ၣ်တဖၣ်န့ၣ်ဒုးနီၤ ကဘၣ်အိၣ်ခိးကွၢ် ဘၣ်ဃးလၢနီၤ လၢခူလၢဝ့ၢ် ကဘၣ်အိၣ်ခိးကွၢ်ဆွဲန့ၣ်လၢတဲဝဲသးဖိမုၣ်နီၤ ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤလၢအပျဲၢ်ခီၣ်ထံးတၢ်ဒီး တၢ်တဲအီၤ မ့ၢ်ဘၣ်ဃးလၢနီၤ တၢ်သ့ၣ်တဖၣ်နီၤ တလိၣ်ဘၣ် တဲဝဲကစၢ်စီၤပၤဧၢ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ သးကအံးဆွဲကွၢ်ဆွဲ သးကဟံးမူဒါနီၤ သးဟံးဘူးဒၣ်တၢ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဒုးတဲလီၤဝဲဒၣ်အပျဲၢ်ဖိအဘီၣ်ဖိဒုးဝံၤလၢာ်လံ. တုၤလၢဝဲတဲလီၤဝဲဒၣ်အပျဲၢ်ဖိဘီၣ်ဖိဝံၤလၢာ်တဘျီညါန့ၣ်ဒီး အပျဲၢ်ဖိဘီၣ်ဖိသ့ၣ်တဖၣ်ဒီးနီၤ က့ၤဝဲဒၣ်နတဲတဂၤလၢကစၢ်လီၢ်တဂၤလၢကစၢ်လီၢ်န့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ လၢဝဲမၢလီၤပာ်ဝဲဒၣ်နတဲအပျဲၢ်ဖိအဂၤတဆံဒုးနီၤ အတၢ်ဟဲတုၤလၢအအိၣ်လၢာ်လံ. တုၤလၢအတၢ်ဟဲတုၤလၢာ်တဘျီညါန့ၣ်နီၤ အဝဲကစးထီၣ်နီၤ အဝဲကလဲၤဃုအီၣ် အဝဲကလဲၤဃးအီၣ်လီၤနီၤ. နတဲတချုးဒုးလၢအဝဲလဲၤတဘၣ်န့ၣ်နီၤ အဝဲကတဲာ်ကတီၤပာ်ဝဲဒၣ်ဘၣ်ဃးလၢနီၤ တၢ်ဖိတၢ်လံၤသ့ၣ်တဖၣ်န့ၣ်ဒုးနီၤ ကတဲာ်ကတီၤပာ်တၢ်ကနၤလီၤနီၤ. ဖဲန့ၣ်ဆၢကတီၢ်ဒုးနီၤ အဝဲကလဲၤလီၤ. ဖဲလၢနီၤ အဝဲကလဲၤဆၢကတီၢ်န့ၣ်နီၤ မ့မ့ၢ်လၢနတဲအဖိမုၣ်နီၤ အဖိမုၣ်တၢ်န့ၣ်နီၤ အဖိမုၣ်သ့ၣ်ဂ့ၤဖီန့ၣ်နီၤ တဲဒၣ်အပၢ်န့ၣ် ပၢ်ဧၢ အဒုးတဲဝဲနမ့ၢ်လဲၤဟးဘၣ်လၢပှၢ်ခိၣ်လၢပှၢ်ပူၤမ့ၢ်ဂ့ၤနီၤ နမ့ၢ်ထံၣ်ဖီဒီးတဲဝဲ ဟးက့ၤကၠီၤန့ၢ်ယၤနီၤ. မ့မ့ၢ်လၢအပၢ်ဟီန့ၣ်နီၤ တၢ်တဲအီၤတလိၣ်ဘၣ်ဖိမုၣ် ပၢ်မ့ၢ်ထံၣ်န့ၣ်ဒီးပၢ်ကဟးက့ၤကၠီၤန့ၢ်နၤ. ဖဲန့ၣ်ဆၢကတီၢ်န့ၣ်နီၤ မ့မ့ၢ်လၢအပၢ်ဒီးပျဲၢ်ဖိဘီၣ်ဖိဒီးအမါဟီဒုးနီၤ အဝဲလဲၤဝဲန့ၣ်နီၤ အဝဲလဲၤလဲၤနီၤ ဖဲန့ၣ်ဆၢကတီၢ်ဒုးနီၤ ခီလီၤလၢနတဲပှၢ်ပူၤလံ. အဝဲလဲၤလဲၤတၢ်န့ၣ်ဒုးနီၤ တထံၣ်ညါန့ၣ်ဒုးနီၤ မုၢ်ဘၣ်လါဘၣ်လံနီၤ မုၢ်ဘၣ်လါဘၣ်သ့ၣ်ဒုးနီၤ ဝဲလဲၤဝဲဒၣ်တတုၤဒံးဘၣ်နီၤ. ဝဲလဲၤဝဲဒၣ်တတုၤဒံးဘၣ်ဆၢကတီၢ်န့ၣ် ဝဲတဲဝဲဒၣ်ပျဲၢ်ဖိဘီၣ်ဖိမ့ၢ်ဂ့ၤ အဖိအမါမ့ၢ်ဂ့ၤနီၤ အမါမ့ၢ်ဂ့ၤန့ၣ် ဝဲတဲဝဲဒၣ်တမ့ၢ်ဘၣ် အဒုးတဲဝဲပျဲၢ်ဖိဘီၣ်ဖိ ခါကန့ၣ်ဒုးနီၤ တမ့ၢ်လၢပလဲၤတုၤဒံးဘၣ်နီၤ ဘၣ်ဃးလၢတၢ်လီၢ်တလိၣ်န့ၣ် အခိၣ်ဃိန့ၣ်နီၤ ပလဲၤတတုၤဒံးဘၣ် အဆၢကတီၢ်ဒုးနီၤ ခါကန့ၣ်ဒုးနီၤ မုၢ်ဘၣ်လါဘၣ်န့ၢ်ပှၤလၢကျဲလံ. မုၢ်ဘၣ်လါဘၣ်ဒီး တဲဝဲဒၣ်ဒီး ပကဘၣ်မံအိၣ်ဘှံးအိၣ်သါဖဲအံၤလီၤ. လီၤတထံၣ်ညါန့ၣ် ဆီလီၤဝဲဒၣ်အလီၢ်အကျဲဒီး မံတ့ၢ်ဝဲဒၣ်ဖဲန့ၣ်တနၤနီၤ. မံတ့ၢ်ဝဲဒၣ်ဖဲန့ၣ်တနၤန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်နီၤ ဖီအီၣ်ဖီအီဒုးမံလၢာ်လံ. ဖီအီၣ်ဖီအီမံလၢာ်တဘျီညါန့ၣ်နီၤ က့ၤကိးဝဲဒၣ်နတဲအကစၢ်စီၤပၤပၢကီၢ်န့ၣ်နီၤ တၢ်ဂဲၤဆၢထၢၣ်န့ၣ် တၢ်ဂဲၤဆၢထၢၣ်တဘျီညါန့ၣ်ဒီး အီၣ်တကိးမ့ၤအီၣ်တကိးထံဒီးပျဲၢ်ဖိတဘီဖိန့ၣ်, အီၣ်မ့ၤအီထံဝံၤတဘျီညါန့ၣ်ကဲ, အဒုးတဲဝဲပျဲၢ်ဖိဘီဖိနီၤ ပကဘၣ်လဲၤတၢ်ဒုးအဘၢၣ်စၢၤဒုးအိၣ်တ့ၢ်ဒံး တစဲးဖိဒီးတဲဝဲ, ကဲခါကန့ၣ်ဒုးတဲဝဲ ပကစးထီၣ်လဲၤတခီနီၤ. တထံၣ်ညါန့ၣ်နီၤ ဒီးပျဲၢ်ဖိဘီဖိဒုးဝဲလဲၤဒီးဝဲဒၣ်နီၤ, အဝဲလဲၤလဲၤဒၣ်န့ၣ် ဒီးပမ့ၢ်တဲလၢအဖုၣ်ဒုးနီၤ, ဝဲလဲၤတုၤဒၣ်လၢနတဲထံကျိတဘိယဲနီၤ, ဝဲလဲၤတုၤဒၣ်လၢနတဲထံကျိတဘိန့ၣ်ဒုးပှၤအံၤနီၤ, ထံကျိတဘိန့ၣ်ဒုးမ့ၢ်ဘၣ်ဃးလၢဒ့ၣ်ဖိညၣ်ဖိန့ၣ်နီၤ, ဝဲန့ၣ်ဒုး နတဲတသ့နတဲတဘၣ်ဘၣ်နီၤ, ဒ့ၣ်ဖိညၣ်ဖိဒုးအိၣ်မးပှဲၤမးထံကျိတဘိန့ၣ်အပူၤန့ၣ်, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲတဲဒၣ်ပျဲၢ်ဖိဘီဖိန့ၣ်, ကဲပျဲၢ်ဖိဘီဖိ, မ့မ့ၢ်တၢ်တထံၣ်ညါဒီးတဲဝဲ ပကဘၣ်ဆီလီၤပတၢ်အိၣ်ဆိး ပတဲဝဲ ဘၣ်ဃးလၢပတၢ်လီၢ်တၢ်ကျဲဒုးဖဲလီၤ, ပကဘၣ်ဃုအီၣ်ဃုအီဒုးဖဲအံၤလီၤနီၤ. ပှၤတဲဝဲထံကျိတဘိအပူၤဒုးညၣ်အိၣ်မးဒီဒူၣ်ဒီထၢလီၤ. ဒ်သိးလၢအပျဲၢ်ဖိဘီဖိသ့ၣ်တဖၣ်န့ၣ် ဒီးအတၢ်တဲအီၤဒီးလိၣ်ဝဲလဲၤဒၣ်တဲဝဲကစၢ်စီၤပၤ, မ့ၢ်ဘၣ်ဃုအီၣ်ဃုအီဖဲဒီးဃုယၤနီၤ, တၢ်ဂ့ၢ်ကီဒုးတအိၣ်နီတမံၤဘၣ်နီၤ. တထံၣ်ညါန့ၣ်နီၤ ဝဲတ့ထီၣ်ဝဲဒၣ်နတဲဒဲဖိကၠီဖဲန့ၣ်ဒုးအိၣ်ညီနတဲလွံၢ်ဖျၢၣ်အယဲၢ်ဖျၢၣ်အယဲၢ်, တုၤလၢဝဲတ့ထီၣ်ဝဲဒၣ်ဝံၤတဘျီညါန့ၣ်နီၤ ဝဲဃုအီၣ်ဝဲဃးအီၤလံနီၤ. ဝဲဃုအီၣ်ဝဲဃးအီၤန့ၣ်နီၤ ဝဲဟးဟုးဝဲပှၤနီၤ, ဟးဒိးဝဲဒၣ်ဘၢနီၤ တကုနတဲထံကျိတဘိန့ၣ်အပူၤန့ၣ်နီၤ, ဟးဒိးဝဲဒၣ်ဘၢနီၤ ဟးကွံာ်ဒၣ်ပှၤသ့ၣ်န့ၣ်နီၤ, ဒ့ၣ်ဖိညၣ်ဖိဒုးနတဲတဘိမးလၢတၢ်တဘၣ်ဘၣ်. အ့ဟ့နီၤ ကစီၤပၤဖးပၢကီၢ်န့ၣ်နီၤ ဆိကမိၣ်ထီၣ်ဝဲဒၣ်ဒီး ဒီးတၢ်လီၢ်တၢ်ကျဲသ့ၣ်တဖၣ်ဒီး ဒ့ၣ်ဖိညၣ်ဖိဒီးအိၣ်ပှဲၤမးလၢထံကျိတဘိအံၤအပူၤဒီး ပှၤတဲဝဲဃုဒိးအီၣ်ဒီးတဘၣ်မးနီတဘိဒီး မ့ၢ်အလိၣ်ယဲၢ်ကါလဲၣ်နၤတဲဝဲ, ဟုပှၤဒီးဟုတဘၣ်နီၤ, ပှၤနီၤ တထံၣ်ညါန့ၣ်ဒုး မုၢ်ဘၣ်န့ၢ်အီၤနီၤ, မုၢ်ဘၣ်န့ၢ်အီၤသ့ၣ်ဒုးနီၤ ဝဲတအီၣ်ဘၣ်ဒ့ၣ်ဖိညၣ်ဖိဒုးနီတဘိဘၣ်နီၤ. ပှၤဒ်သိးလၢနတဲကစီၤပၤန့ၣ် ဘၣ်ဖီအီၣ်ဝဲဒၣ်မ့ၤဒီး ဘၣ်အီၣ်ဝဲဒၣ်ဒီးနတဲဒီးမိၢ်ဝ့ၤတိၢ်ဒီးနတဲဒီးယၤဒုၣ် ယၤန့ၣ်နီၤ တထံၣ်ညါန့ၣ်နီၤ ကစီၤပၤန့ၣ်အီၤန့ၣ် ဝဲတဲလီၤဝဲဒၣ်ပျဲၢ်ဖိဘီဖိန့ၣ် ကဲပျဲၢ်ဖိဘီဖိ, မ့မ့ၢ်တၢ်တဟါညါဒုးနီၤ မုၢ်ဟါလံနီၤ, လၢခဲမုၢ်ဆ့ၣ်မး ပကမၤတပှၢ်ဒုးနီၤ ဘၣ်ဃးလၢဒ့ၣ်ဖိညၣ်ဖိသ့ၣ်တဖၣ်ဒီး မ့ၢ်အလိၣ်ယဲၢ်ကါလဲၣ်နၤ, မ့ၢ်လိၣ်လၢအိၣ်ဒီးအကစူၤကစၢ်ဟီ တဲဝဲတယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နၤ. ဒ်သိးလၢအပျဲၢ်ဖိဘီဖိသ့ၣ်တဖၣ်န့ၣ်ဒီး အတၢ်တဲအီၤဒီး တသ့ၣ်ညါဘၣ်ဒီးတဲဝဲကစၢ်စီၤပၤ, ညၣ်ဒီးကွၢ်လီၤဖျါဒီးတဲဝဲမၤအီၣ်တန့ၢ်ဘၣ်တခါဒုးဒီး မ့ၢ်အလီၤတိၢ်လီၤဆီကါလဲၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲတဲအါတဲစှၤလၢၤဘၣ်ဒီး ဝဲမံဝဲန့ၣ်နီၤ, ဝဲမံမံလၢမုၢ်ဝါထီၣ်ဒီးတဂီၤန့ၣ်နီၤ, ဂဲၤဆၢထၢၣ်နီၤဖီအီၣ်တ့ၤအီၣ်နီၤ အီၣ်မ့ၤအီထံဒုးဝံၤလံ. တထံၣ်ညါန့ၣ် အီၣ်မ့ၤအီထံဝံၤတဘျီညါန့ၣ်နီၤ ပှၤကစီၤပၤဒီးပျဲၢ်ဖိဒီးဘီဖိန့ၣ်နီၤ စးထီၣ်ဃုအီၣ်ဃးဒီးလံနီၤ, ဃုဃုတၢ်ဒုးဒီးအ့ဒီး တုၤမးလၢနတဲတမုၢ်ထူၣ်လံန့ၣ်နီၤ, တုၤလၢတမုၢ်ထူၣ်လံဒီး တန့ၢ်အီၤဒ့ၣ်ဖိညၣ်ဖိနီတဘိဒီးပှၤအံၤနီၤ ကစီၤပၤဒုးနီၤ လီၤဘှံးလီၤတီၤ မၤတသ့မၤတဘၣ်လၢၤဘၣ်နီၤ. ဖဲလၢနီၤ ဝဲဟုးပှၤဆၢကတီၢ်န့ၣ်နီၤ ဒ်သိးလၢဝဲကွၢ်စိဝဲဒၣ် လၢသ့ၣ်ဖးထီခံန့ၣ်နီၤ အိၣ်ဒီးတၤသူတဒုယဲနီၤ, တၤသူတဒုန့ၣ်နီၤ ကဲဝဲဒၣ်နတဲတၤသူလၢအသူအပူၤလီၤနီၤ. တၤသူတဒုန့ၣ် ခီမ့ၢ်လၢဝဲထံၣ်စိဝဲဒၣ်နတဲပှၤဟဲဃုအီၣ်ဒ့ၣ် ပှၤဟဲဃုအီၣ်ညၣ်တဘျီညါန့ၣ်နီၤ အဝဲကရီဟးက့ၤလီၤလီၤနီၤ. အဝဲဟးက့ၤလီၤဟးက့ၤလီၤတုၤလၢနတဲသ့ၣ်ခီၣ်ထံးန့ၣ်နီၤ, ဟးက့ၤလီၤတုၤလၢသ့ၣ်ခီၣ်ထံးတဘျီညါန့ၣ်နီၤ ဝဲဟဲဝဲဒၣ်လၢနတဲကစၢ်စီၤပၤအိၣ်န့ၣ်, ဝဲဟဲဝဲဒၣ်လၢနတဲကစၢ်စီၤပၤအိၣ်န့ၣ်ဒီး ကစၢ်စီၤပၤဒီးပျဲၢ်ဖိဘီဖိဒီးထံၣ်ထီၣ်ဝဲအံၤ တဲဝဲပျဲၢ်ဖိဘီဖိဧၢ, ခါကန့ၣ်ဒုးတၤသူဖးဒိၣ်ဒုးဟဲတဒုလံ တဲဝဲ, ခါကန့ၣ်ဒုးတဲဝဲ ပကဘၣ်အိၣ်ကတဲာ်ကတီၤပာ်သးလီၤနီၤ. တထံၣ်ညါန့ၣ်နီၤ တၢ်ပှၤကညီလၢညါကစီၤပၤနီၤ တမၤကျိတမၤဝါဘၣ်, ဟးဝံဝဲဒၣ်လၢနတဲလၢဘီလၢနးန့ၣ်နီၤ, တထံၣ်ညါန့ၣ် ထုးထီၣ်ဝဲဒၣ်ဒီး အဘီဒီးအနးန့ၣ်နီၤ, တၤသူတဒုန့ၣ်ဒုး အတၢ်ဟဲဘူးထီၣ်ဘူးထီၣ်တဘျီညါန့ၣ်နီၤ, တၢ်လၢတၤသူတဒုနီၤန့ၣ် ပှၤနီၤ ဝဲကဲတၢ်သူတၢ်ပှီၤယၤန့ၣ်ဒုး အဝဲတဲဒၣ်သ့လီၤ. တထံၣ်ညါန့ၣ်နီၤ အဝဲတဲထီၣ်ဝဲဒၣ် ဒီးတဲဝဲဖါတံၢ်ကစၢ်စီၤပၤဧၢ, ဒီးနကမၤယၤဒ်လဲၣ် တဲဝဲ, သ့ၣ်ညါဝဲလဲၣ်နီၤ ဖိဒိၣ် တဖိဟဲလၢပအိၣ်ဒီး ကဲဒၣ်ပပျံၤနၤဝဲသု တဲဝဲ, အဝဲတဲဒၣ်နီၤ တလိၣ်လၢနပျံၤယၤဘၣ်နီၤ, ယၤဒုးနီၤ တမ့ၢ်လၢယကဲတၤသူနီတဂၤဘၣ်, ကဲဒၣ်ယကဲပှၤကူပှၤကညီလီၤနီၤ. တထံၣ်ညါန့ၣ်နီၤ ဒ်သိးလၢနတဲတၤသူတဒုန့ၣ်ဟီန့ၣ်နီၤ ကဲဒၣ်နတဲကစီၤပၤန့ၣ်နီၤ အဝဲနၢ်ဟူဒၣ်လၢနတဲတၤသူတဲအီၤယၤန့ၣ်ဝံၤတဘျီညါန့ၣ်နီၤ အဝဲထုးလီၤက့ၤဒၣ်နတဲအဘီန့ၣ်နီၤ, အဝဲတဲဝဲဒၣ်ပျဲၢ်ဖိဘီဖိန့ၣ် ကဲပျဲၢ်ဖိဘီဖိ မ့ၢ်ဘၣ်ဃးလၢသုနးသုဘီသ့ၣ်တဖၣ်ဒုးနီၤ ထုးလီၤကွံာ်အီၤနီၤ. တထံၣ်ညါန့ၣ်နီၤ အပျဲၢ်ဖိဘီဖိန့ၣ် ထုးလီၤဝဲဒၣ်နးဘီန့ၣ်နီၤ ဆွံနုာ်ဒၣ်လၢအကြၢးပူၤဒုးဃဲနီၤ, ဒ်သိးလၢနတဲ အကဲဒၣ်တၤသူတဒုန့ၣ်နီၤ အဝဲစံးဝဲဒၣ်နတဲကစၢ်စီၤပၤန့ၣ်, ဒီးတမ့ၢ်ဘၣ်အံၤ နဖါတံၢ်စီၤပၤ ဒီးနဟဲဃုအီၣ်ဃုအီဒီး နတန့ၢ်အီၣ်တၢ်နီတမံၤဧါနီၤ. ဒီးဖိဒိၣ်ဧၢ တဲဝဲ ယဟဲမံတၢ်ဒုးန့ၣ် ညီတသီခံသီလံ တဲဝဲ, ယတန့ၢ်အီၤမတၤနီတမံၤမး ဒ့ဖိညၣ်ဖိဒုးအိၣ်နၤ တဲဝဲ, ကွၢ်လီၤဒုးထံၣ်လံတကံနၤ အဟုးလီၤပှၤထံထံတဘၣ် တဲဝဲ ဒီးလၢဘၣ်ဒီးတဘၣ်ဒီး မ့ၢ်ယိ မ့ၢ်အလိၣ်ယဲကလဲၣ်နၤ, ပှၤတထံၣ်ညါန့ၣ်နီၤ တၢ်သူဒုန့ၣ်တဲ, အတဲဝဲနတဲဖါတံၢ်စီၤပၤန့ၣ်နီၤ ကဲဖါတံၢ်, ခါကန့ၣ်ဒုး တဲဝဲ နဟဲကၠီၤဝဲယၤပှၤလၢနအိၣ်ထံၣ်, ယကမၤန့ၢ်ထံၣ် တဲဝဲ, တထံၣ်ညါန့ၣ်နီၤ အဝဲဟ့ၣ်လီၤဝဲဒၣ်လၢနတဲတၢ်သူန့ၣ်နီၤ, အဝဲဟ့ၣ်လီၤဝဲဒၣ်လၢတၢ်သူန့ၣ်နီၤ တၢ်သူဟုးလီၤဝဲတထံၣ်ဒုးနီၤ ပှၤအံၤနီၤ, ပှၤတခိၣ်န့ၣ်ဒုးနီၤ နယူၤထီၣ်က့ၤန့ၢ်လၢၤဝဲလဲၣ်နီၤ တထံၣ်ညါန့ၣ်ကစီၤပၤန့ၣ်နီၤ, ကိးဝဲဒၣ်ဒီးပျဲၢ်ဖိတဘီဖိန့ၣ် ကဲပျဲၢ်ဖိဘီဖိ တဲဝဲ, သုဟဲယူၤကၠိဒီး လဲၤယူၤထီၣ်က့ၤ ဘၣ်ဃးလၢပှၤတခိၣ်ဒီး တဲဝဲ ယူၤထီၣ်က့ၤတန့ၢ်လၢၤဒီး တဲဝဲ, နီၤ တထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီဖိသ့ၣ်တဖၣ်န့ၣ်နီၤ, အဝဲဟဲဝဲဒၣ်န့ၣ်နီၤ အဝဲဟဲဟဲတုၤတဘျီညါန့ၣ်, ဝဲယူၤထီၣ်ဒၣ်ပှၤတခိၣ်န့ၣ်နီၤ ယူၤထီၣ်ဝဲဒၣ်န့ၣ်တထံၣ်ညါန့ၣ်နီၤ, ပှၤတခိၣ်န့ၣ်အလိၤနီၤ ကွၢ်တထံၣ်ဒုးနီၤ ညၣ်ဒုးဝါပာ်ကပီၤပာ်ယၤနီၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤနီၤ သူၣ်ခုသးခုယဲနီၤ တဲဝဲဒၣ်လၢ အကဲဒၣ်တၢ်သူန့ၣ် ပှၢ်တမ့ၢ်အဖိဒိၣ်ဒီး တဲဝဲနမၤအီၣ်ကလဲၣ်နၤ တဲဝဲ တံၢ်စၢၤမဒီဒီန့ၣ်ဒီး ဖါတံၢ်တတန့ၢ်အီၤနီတဘိ, နဲဒၣ်ဒီးနပိာ်စၢၤလီၤဒီး နထုးနီၣ်မၤတံၢ်ဒီး အ့ဟ့ဒီးညၣ်ဒီး ဘၣ်မၤကပီၤပာ်တဘၢဘၢ တဲဝဲ, အအံၤဒုးတဲဝဲဖါတံၢ်ဧၢနီၤ ဘၣ်ဃးလၢထံကျိတဘိဒီးနီၤ ပှၤကညီလၢမ့ၢ်အိၣ်လၢတၢ်လီၢ်ယံၤလၢအဂုၤအဂၤသ့ၣ်တဖၣ်ဒုးနီၤ မ့ၢ်ဟဲဃုအီၣ်ဝဲဒၣ်ဒုးလံတက့ၢ်နီၤ အဝဲတဒုးအီၣ်ဝဲဒၣ်ဘၣ်, ကဘၣ်မ့ၢ်နီၤ ပှၤကညီလၢအိၣ်ဖဲအံၤ ပှၤသူပှၤပိာ်သ့ၣ်တဖၣ်လီၤနီၤ အဝဲကဒုးအီၣ်ဝဲဒၣ်, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲတဲဒၣ်ဒီးနတဲ ဒီးတၢ်သူန့ၣ်နီၤ အဝဲတဲတဲတမ့ၢ်ဘၣ်အံၤနီၤ ဖိဒိၣ်တဲဝဲ, ခါကန့ၣ်ဒုးနီၤ သးဖိမုၣ်ဒုးအတၢ်မၢလီၤယၤနီၤ တဲဝဲဒၣ်နီၤ နမ့ၢ်ဟဲဘၣ်လၢပှၢ်ခိၣ်လၢပှၢ်ပူၤန့ၣ် က့ၤကၠီၤန့ၢ်သးလၢဖီတဖီဒီး ဖါတံၢ်ဒီးဟးဃုညါဖီသ့ၣ်တဖၣ်ဒီးဒီဒူၣ်ဒီး ဖါတံၢ်န့ၣ်တထံၣ်နီတခိၣ်ဧါ တဲဝဲ, တလိၣ်ဘၣ် အဒုးတဲဝဲဖါတံၢ်, အမ့ၢ်လိၣ်ဘၣ်ဝဲတပှၢ်တၢၢ်န့ၣ်နီၤ သးကဟ့ၣ်လီၤဒၣ်ဝဲ တဲဝဲ, ခါကန့ၣ်ဒုးနီၤ သးလဲၤဃုန့ၢ်အီၤထံနီၤ, ဒီးဖိဒိၣ်တဲဝဲ နကလဲၤဃုဖဲလဲၣ်နၤ, တဲဝဲသးလဲၤဃုဘၣ်လံနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, နဲဒၣ်ဒီးနအိၣ်ခိးယၤဖဲအံၤ တဲဝဲ ကါဒီးနဒ့ဖိညၣ်ဖိန့ၣ် တဲဝဲ ပၢၢ်ဝံၤဒ့ညၣ်အံၤန့ၣ်နီၤ, ပှၢ်တထံၣ်ညါန့ၣ်နီၤ ဒ်သိးလၢနတဲတၢ်သူတဒုနီၤန့ၣ် ဝဲက့ၤဝဲန့ၣ်နီၤ, ဝဲက့ၤဃုန့ၢ်ဝဲဒၣ်နတဲလၢနတဲကစီၤပၤဖီန့ၣ်, ဝဲက့ၤဃုန့ၢ်ဒၣ်တဘျီညါန့ၣ်ဒီး မ့မ့ၢ်လၢနတဲကစီၤပၤဒီးပျဲၢ်ဖိဒီးဘီၣ်ဖိနီၤ ပၢၢ်ညၣ်အ့ၣ်တနီၤ ဝဲတထံၣ်ညါန့ၣ် လၢကါထီၣ်တနီၤဒုးကါထီၣ်နီၤ ဒ်သိးလၢနတဲမၤအုဝဲတကျးဒုးမၤအုနီၤ တထံၣ်ညါဒုးမၤဝဲဒၣ်ဖဲန့ၣ် ဒ်သိးလၢတၢ်သူတဒုနီၤ ဝဲက့ၤက့ၤတုၤဝဲလၢနတဲလၢအတၢ်လီၢ်လၢအတၢ်ကျဲန့ၣ်နီၤ, က့ၤတုၤလၢအတၢ်လီၢ်တၢ်ကျဲတဘျီညါန့ၣ်နီၤ ဝဲက့ၤဃုဝဲဒၣ်လၢနတဲဖီန့ၣ်နီၤ, အဝဲဟးဃုဟးဃုဒၣ်န့ၣ် ဝဲထံၣ်ဒၣ်လၢနတဲဖီဒုးတဖီယဲလီၤနီၤ, ဖီတဖီန့ၣ်နီၤ ပှၤအံၤနီၤ နၢမူခံခူၣ်နၢမူလီၤကဝီၤနီၤ ဝဲန့ၣ်ဒီး ပှၤတထံၣ်ညါန့ၣ် ဝဲဒဲးန့ၢ်ဒၣ်ဝံၤတဘျီညါန့ၣ်ဝဲန့ၣ် တၢ်သူဒုးဟဲလီၤနီၤ, တၢ်သူဒုးဝဲဟဲ အဝဲဟဲဒၣ်န့ၣ်နီၤ, အဝဲဟဲဟဲတုၤဒီးဝဲလၢနတဲကစၢ်စီၤပၤအိၣ်န့ၣ်, ဝဲဟဲတုၤလၢနတဲကစၢ်စီၤပၤအိၣ်တဘျီညါန့ၣ်ဒီး ဝဲဟ့ၣ်လီၤဝဲဒၣ်နတဲကစၢ်စီၤပၤန့ၣ်, အအံၤ တဲဝဲကစၢ်စီၤပၤဧၢနီၤ, ပှၢ်တဲဝဲသးဃုလၢအဂုၤအဂၤဒီးသးဃုတဘၣ်ဘၣ် တဲဝဲဖါတံၢ်စီၤပၤ, သးဃုဘၣ်လၢနတဲတၢ်တဖီအံၤလီၤဒီးက့ၤကၠီၤန့ၢ်အီၤတဲဝဲ, ပှၢ်တထံၣ်ညါန့ၣ် ကစီၤပၤဖီၣ်ဝဲဒ်န့ၣ်အ့ၣ် ဒီးဖီတဖီဒုးဂ့ၤတၢ်ဒုးဒီးနၢမူခံခူၣ်ဒီးထံဒုးနီၤ ဝဲန့ၣ်နီၤ, နတဲတသ့နတဲတဘၣ်လၢၤဘၣ်နီၤ. မ့မ့ၢ်လၢနတဲကစီၤပၤန့ၣ်နီၤ အဝဲတဲဝဲဒၣ်နတဲ အဖိဒိၣ်တၢ်သူန့ၣ်နီၤ, ပှၢ်တဲဝဲတမ့ၢ်ဘၣ် အဒုးတဲဝဲဖိဒိၣ်နီၤ ခဲမုၢ်ဆ့ၣ်ဒီးဖါတံၢ်ဒုးကဘၣ်က့ၤဒီးလီၤ ဒီးမ့တမံၤမ့တမံၤဂ့ၤဒ်နီၤ, နမ့ၢ်အဲၣ်ဒိးလဲၤဟးလၢဖါတံၢ်အိၣ်ဒီးတဲဝဲနလဲၤဟးသ့လီၤ နလဲၤဃုစး ဒ်သိးလၢဖါတံၢ်အိၣ်တၢ်လီၢ်တၢ်ကျဲန့ၣ်ဒုးတဲဝဲပှၤတဲပၠးနၤလီၤ တဘၣ်တၢ်နီတမံၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်လၢမုၢ်ဆ့ၣ်ထီၣ်ဒီးတဂီၤဝဲန့ၣ်နီၤ ကစီၤပၤပျဲၢ်ဖိဘီၣ်ဖိဒုးနီၤ ဖီအီၣ်တ့ၤအီၣ်နီၤ အီၣ်မ့ၤအီထံဒုးဝံၤလံ. အီၣ်မ့ၤအီထံဝံၤတဘျီညါန့ၣ်ဒီး ကတဲာ်ကတီၤထီၣ်က့ၤဝဲနတဲအဒ့ဖိဒီးအညၣ်ဖိဒုးနီၤ ပှၤအံၤနီၤ ဒ့န့ၢ်ညီဒ့ဖိညၣ်ဖိဒုးနတဲဒီဒူၣ်ဒီထၢလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲလီၤသးဒီးပျဲၢ်ဖိဒီးဘီၣ်ဖိန့ၣ်ကဲ ပျဲၢ်ဖိဘီၣ်ဖိ ခါကန့ၣ်ဒုးတဲဝဲပကက့ၤလီၤဒီး ပဃုအီၣ်ပဃးအီၣ်တၢ်ဒုးနီၤ ဂ့ၤလၢပန့ၢ်က့ၤဒီးတဲဝဲပဖိဒိၣ်တဂၤအံၤနီၤ. ပမ့ၢ်တန့ၢ်က့ၤဒီးပဖိဒိၣ်တဂၤဒုး ဘၣ်ဒုးနီၤ တမ့ၢ်လၢပအီၣ်ဘၣ်ဒ့ဖိညၣ်ဖိဘၣ်နီၤ. တထံၣ်ညါန့ၣ်ဒီး အဝဲပၠးထီၣ်လီၤသးခံဒီးပျဲၢ်ဖိဒီးဘီၣ်ဖိဒီးနီၤ ဝဲဟးက့ၤဝဲဒၣ်န့ၣ် ဒ်သိးလၢအဖိမုၣ်နတဲသ့ၣ်ဂ့ၤဖီန့ၣ်နီၤ အဖိမုၣ်သ့ၣ်ဂ့ၤဖီဒုးအိၣ်ခိးအိၣ်ခိးန့ၣ်နီၤ ဒီးသးပၢ်တၢ်ဒီးတဲဝဲဟးက့ၤတုၤတုၤဒံးကလဲၣ်နၤ မ့ၢ်အတၢ်ဟးက့ၤကၠီၤန့ၣ်လၢသးဖီတဖီဖီအံၤဧါနီၤ. ဖဲန့ၣ်ဆၢကတီၢ်န့ၣ်နီၤ အပၢ်ဒုးနီၤ ဟးက့ၤဒုးအိၣ်တ့ၢ်ဒီးတၢ်ဘၢၣ်စၢၤဒုးဖးယံာ်ဒံးနၤ အဖီတဖီဒုးနၢမူထီၣ်ဒ်န့ၣ်နီၤ နၢမူတုၤညါလၢနတဲအဖိမုၣ်နတဲသ့ၣ်ဂ့ၤဖီအိၣ်ယံၤနီၤ. နၢမူတုၤလၢအဖိမုၣ်သ့ၣ်ဂ့ၤဖီအိၣ်တဘျီညါန့ၣ်ဒီး ပှၢ်ဒီးအဖိမုၣ်သ့ၣ်ဂ့ၤဖီန့ၣ် အဝဲတဲဒၣ်နီၢ်န့ၣ်, နီၢ်ဧၢနီၤ သးဖီတဖီဒီးနၢမူမးတညီလၢဘၣ်ဒီးသးပၢ်ဒီးနီၤ, ဟးက့ၤဒုး ပှၤအံၤ တဲဝဲဘူးထီၣ်လၢကတုၤလံယၤဒီးနီၤ, ပှၢ်ဒီးတဲဝဲဒ့မုၣ်နဟးတဲကြီမလၤဒုးလဲၣ် တဲဝဲ, ပအိၣ်ဒီးတၢ်တနၢၤဘၣ်ပှၤနီတမံၤဧါ တဲဝဲနီၢ်အနၢၤ, ပှၢ်တထံၣ်ညါန့ၣ်နီၤ အဝဲအိၣ်ဒီးဖဲန့ၣ်တဖျါဖိဒီးနီၤ, ဝဲအိၣ်ဒီးဝဲဒၣ်ဖဲန့ၣ်န့ၣ်တဖျါဖိဒီးန့ၣ်နီၤ ဖီဒီးနီၤ နၢၤထီၣ်ဒီးလံနီၤ, ပှၢ်တဲဝဲနီၢ်ဧၢနီၤ ဖီတဖီဒီးနၢမူဘူးထီၣ်မးဘူးထီၣ်လဲၣ်နီၤ တထံၣ်ညါန့ၣ် အဒ့မုၣ်ဒီးဟးလူၤနၢၤ, ဟးလူၤနၢၤဒၣ်န့ၣ် ပှၤနၢၤနၢၤဒီးပှၤအံၤနီၤ တၢ်နၢၤထီၣ်ဘၣ်အနီၢ်ယဲနီၤ, တၢ်နၢၤထီၣ်ဘၣ်အနီၢ်တဘျီညါန့ၣ် အနီၢ်န့ၣ်တဲဒၣ်ဒၣ်အ့ဒီးမ့ၢ်ဒီးတဲဝဲဒ့မုၣ်, နဖီတဖီဒီးနၢမူခံခူမးယဲဒီးတဲဝဲ, အိၣ်တကၠိဖိန့ၣ်နီၤ အပၢ်ဒီးတၢ်ဟးက့ၤတုၤနီၤ, အပၢ်ဟးက့ၤတုၤတဘျီညါန့ၣ်နီၤ အဝဲကးဒၣ်အပၢ်န့ၣ်ဒီးပၢ်ဧၢ ဒီးနဟးက့ၤကၠီၤန့ၢ်ယၤလၢဖီယၤ, အၢနီၤ မ့မ့ၢ်လၢအပၢ်န့ၣ်တဲအီၤတလိၣ်ဘၣ် ဖိမုၣ်ဧၢ, ဒ်သိးလၢနမၢလီၤအသိးန့ၣ်ဒီးပၢ်ဒီးနီၤ ဟးက့ၤကၠီၤန့ၢ်နၤလံနီၤ, တၢ်မ့ၢ်တၢ်ဖီတဖီဒီးနီၤ တမ့ၢ်လၢပၢ်ဃုန့ၢ်နၤဘၣ်နီၤ, ကဲဝဲဒၣ်နီၤ နခွါအိၣ်လၢပှၢ်ပူၤနီၤ မံၤလၢတၢ်သူတဒုန့ၣ် အဝဲဃုန့ၢ်နၤနီၤ, မ့ၢ်အလဲၤဃုန့ၢ်နၤဖဲလဲၣ်ဖဲလဲၣ်ဒီးနီၤ ဝဲတတဲပၠးယၤယဲဘၣ်နီၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဖိမုၣ်သ့ၣ်ဂ့ၤဖီန့ၣ် ဝဲန့ၢ်ထီၣ်ဝဲဒၣ်ဒီးဖီတဖီန့ၣ်နီၤ တုၤလၢဝဲနၢမူဘၣ်တၢ်နၢမူဘၣ်ခံခူတဘျီညါန့ၣ် အဝဲအိၣ်တသ့ဝဲဆိတသ့လၢၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲတဲဝဲဒၣ်အပၢ်န့ၣ်, ကဲ ပၢ်ဧၢ အဒုးနီၤ မၤတသ့မၤတဘၣ်ဘၣ် ခါကန့ၣ်ဒုးနီၤ, ဘၣ်ဃးလၢနီၤ ဖီကစၢ်တၢ်ဒုးဘၣ်ဒီးဒုးအုနီၤ, ကမ့ၢ်ဒၣ်သးတၢ်ဟဲဝံသးတၢ်ဟဲကၠီၤဒီးအီၤလီၤ, ဒီးသးကဘၣ်အဲၣ်ဒီးအီၤလီၤတဲဝဲ, အၢ ဒီးဖိမုၣ်ဒီးနကအဲၣ်ဒီးအီၤဒီး အဟဲမးတတုၤဒီး အတဲဝဲဒၣ်အိၣ်တသီခံသီမးဒီး ကဟဲဟးလၢနအိၣ်ဒီးတဲဝဲ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ တၢ်သူတဒုန့ၣ်အိၣ်ဝဲဒၣ်ဖဲန့ၣ်ခံသီသၢသီဒီးနီၤ အဝဲဟဲဒီးလံနီၤ, အဝဲဟဲန့ၣ်ဒုး အဝဲလိၣ်သးလၢပှၤကူပှၤကညီဒုးကနးယဲလီၤ, အဝဲဟဲဝဲဒၣ်န့ၣ်နီၤ အဝဲဟဲဟဲဒီးဟဲလီၤတုၤညီလၢနတဲပှၤတဝီပူၤလံ, ဟဲလီၤတုၤလၢပှၤတဝီပူၤတဘျီညါန့ၣ်နီၤ အဝဲဟဲကးဝဲဒၣ်နတဲပှၤတဝီပှၤကညီဖဲဒူပူၤတဝီပူၤသ့ၣ်တဖၣ်န့ၣ်, ဒီးတမ့ၢ်ဘၣ်အံၤနီၤ မုၢ်ဂၤဖါတံၢ်တဲဝဲ, ဒ်သိးလၢပှၤကိးဝဲဒၣ်ကစီၤပၤဖးပၢကီၢ်တၢ်န့ၣ်ဒီး မ့ၢ်နသ့ၣ်ညါယၤ, မ့ၢ်အခူအဝ့ၢ်န့ၣ်နီၤ အိၣ်လိၤညီဖဲလဲၣ်နၤ, ဒီးပှၤတဲအီၤဒီးဖါတံၢ်စီၤပၤဖးပၢကီၢ်ဒီးနီၤ အခူအဝ့ၢ်ဒီးအိၣ်လိၤမၢဖဲလီၤမၢဖိဒိၣ်တဲဝဲ, ဒီးနတၢ်ပီးတၢ်တဲအိၣ်ဒီးတမံၤမံၤအီၤ, အၢ တမ့ၢ်ဘၣ်, အမၢလၢယဟဲဟးလၢအအိၣ်ဒီးခါကန့ၣ်ဒီး ယဟဲကးဘၣ်ဃးလၢ ကဲဒၣ်ဒူဖိတဝီဖိမးတဲဝဲ, အကဲဝဲဒၣ်နလဲၤဝဲလၢအမဲာ်ညါတကုးဖိဒီးန့ၣ် တဲဝဲနလဲၤတုၤလီၤနီၤ, တထံၣ်ညါန့ၣ် ဒ်သိးလၢနတဲတၢ်သူတဒုနီၤ အဝဲလဲၤဒီးဝဲန့ၣ်နီၤ, အဝဲလဲၤလဲၤညီတဖျါဖိန့ၣ် ဝဲကွၢ်ကၠိဃီၤဒၣ်န့ၣ်အုနီၤ, ခူဝ့ၢ်ဖးဒိၣ်ဖးထီတဖျၢၣ်ဒုနီၤ ကဘၣ်မ့ၢ်တၢ်တလိၣ်လီၤနီၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲလဲၤထီၣ်ဝဲဒၣ်လၢနတဲကစီၤပၤအိၣ်န့ၣ်, ဝဲလဲၤထီၣ်ဝဲဒၣ်လၢနတဲကစီၤပၤအိၣ်တဘျီညါဒီး ကစီၤပၤထံၣ်ဒီးန့ၣ်နီၤ ကစီၤပၤကွၢ်ဒီးန့ၣ်အု, ဖိဒိၣ်တဂၤဒုးဟဲတုၤလံမၢနီၤ, ပှၢ်နီၤ တထံၣ်ညါန့ၣ်နီၤ ဝဲကိးဒၣ်ဖိဒိၣ်န့ၣ် ကဲဖိဒိၣ် ဟဲထီၣ်ဘိသးလၢဒီးဘူးတဲဝဲ, ဟဲထီၣ်အီထံချီထံနိ, ပှၢ်တထံၣ်ညါဝဲတဲဝဲပျဲၢ်ဖိဘီၣ်ဖိန့ၣ်, ကဲပျဲၢ်ဖိဘီၣ်ဖိ က့ၤဃုန့ၢ်ထံချီထံနိ ဒီးတၢ်အီၣ်တၢ်အီတဲဝဲ ဟဲပာ်လီၤန့ၢ်သးဖိဒိၣ်ခွါတၢ်လံနီၤ, ပှၢ်တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ် ဟဲပာ်လီၤဝဲတၢ်အီၣ်တၢ်အီနီၤ, ပှၢ်တထံၣ်ပှဲၤညီနတဲခူခိၣ်န့ၣ် ကဲဖိဒိၣ် ဒီးခါကန့ၣ်ဒုးနဟဲတုၤမၢလံမၢတဲဝဲ, အၢ ဒီးဟဲတုၤလံမၢတဲဝဲ ဖါတံၢ်ဟဲကးဒီးပှၤဒူဖိပှၤတဝီဖိဖဲန့ၣ်ဒီး အဝဲဟဲဟ့ၣ်န့ၢ်ပၠးယၤဒီး တဲဝဲသးဟဲတုၤလံခါကန့ၣ်, ပှၢ်တမ့ၢ်ဘၣ်အံၤနီၤ ဒ်သိးလၢယဖိမုၣ်ဒုးနီၤ အဝဲမ့ၢ်သးထံၣ်နၤယဲတဲဝဲ, ဒီးဖဲလဲၣ်နၤနဖိမုၣ်အိၣ်တဲဝဲ, တထံၣ်ညါန့ၣ်နီၤ အဝဲကိးထီၣ်ဝဲဒၣ်နတဲဖိမုၣ်သ့ၣ်ဂ့ၤဖီန့ၣ်နီၤ, အဖိမုၣ်န့ၣ်ဟဲပၢၢ်ထီၣ်လံ, အအံၤနီၤ တဲဝဲဖိမုၣ်ဧၢနီၤ, ပှၤကညီလၢအဃုန့ၢ်နၤဖီလၢအနၢမူကတၢၢ်တၢ်န့ၣ်နီၤ, မ့ၢ်ဒၣ်နခွါတဂၤအံၤလီၤတဲဝဲ, ပှၢ်တထံၣ်ညါန့ၣ် စီၤပၤဖိမုၣ်ကွၢ်ဃီၤဒၣ်န့ၣ် ပှၢ်နတဲ တၢ်ဒိၣ်ပိာ်ခွါသ့ၣ်ဒုးနီၤ တစိၤယဲဘၣ်နီၤ, တထံၣ်ညါန့ၣ်နီၤ အဝဲတဲဝဲ မၤတဘၣ်ဘၣ်တဲဝဲ, အဒုးတဲဝဲခွါဧၢနီၤ, နတၢ်ဖီတဖီဒုးနၢမူတဘၢဘၢဒုး ခါကန့ၣ်ဒုးနၤဒုးနီၤ နကဘၣ်အဲၣ်က့ၤဒီးယၤလီၤနီၤ, ဝဲတဲလိာ်ဝဲဒၣ်လၢနတဲအပၢ်မဲာ်ညါဒုးလိၤလိၤနီၤ, ဒ်သိးလၢနတဲတၢ်သူဒုးနီၤ နတဲမၤတဘၣ်ဘၣ်နီၤ, အၢဒီးနီၤ မ့ၢ်ဘၣ်အဲၣ်ဒီးအဲၣ်ယၤ တၢ်မ့ၢ်တၢ်ဒုးနီၤ နကဘၣ်ဟ့ၣ်သးတၢ်ဆၢကတီၢ်ဒုးနီၤ, သၢသီမ့ၢ်ပှဲၤထီၣ်မး ဒီးသးမ့ၢ်ဘၣ်ဟဲဒီးသးကဟဲ, သးဝဲဒၣ်ဒုးနီၤ သးအိၣ်လၢသးဒူပူၤသးတဝီပူၤဖဲန့ၣ်ဒုးနီၤ သးတမူသးတကိးဒုးအိၣ်ဒီဒူၣ်ဒီထၢယဲဖါတံၢ်ဧၢ, ဒီးတမံၤဂ့ၤတမံၤဂ့ၤနီၤ ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ်ဒုး နကဘၣ်ကတဲာ်ကတီၤဒုး မူမူနီၢ်နီၢ်ယၤတဲဝဲ, နမ့ၢ်မၤတစဲးတမှဲးဒုးနီၤ ပှၤလၢန့ၣ်ဒုး ဒီးသးပျဲၢ်ဖိဒီးဘီၣ်ဖိဒီးသးတမူသးတကိးဒုး ကဟဲညီဒီဒူၣ်ဒီထၢယဲ, အါတလိၣ်ဘၣ် မ့ၢ်ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ်ဒုးနီၤ ဖါတံၢ်ဒုးနီၤ ကအံးဆွဲကွၢ်ဆွဲလၢအဂ့ၤကတၢၢ်လီၤတဲဝဲ, တ ထံၣ်ညါန့ၣ်ဒုး ဝဲတဲတကိးလိာ်သးတၢ်ဝံၤလံနီၤ. ဝဲတဲတကိးတၢ်ဝံၤတဘျီညါန့ၣ်န့ၣ် ဒ်သိးလၢနတဲ တၤသူန့ၣ် ဝဲတဲဒၣ်နတဲဖါတံၢ်စီၤပၤဖါပၢကီၢ်န့ၣ်, ကဲ အဒုးတဲဝဲသးကက့ၤဒီးလီၤဖါတံၢ်ဧၢ, ဒီးကန့ၣ်ဒီးဖိဒိၣ်တဲဝဲဒီးနမ့ၢ်က့ၤတက့ၢ်ယၤ. တထံၣ်ညါန့ၣ် ဝဲဃၣ်ခိၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးတုၤဝဲဒၣ်လၢအကစၢ်အိၣ်တၢ်လီၢ်တၢ်ကျဲန့ၣ် နတဲတၤသူတဒုန့ၣ် ဟးက့ၤအိၣ်ဒီးဝဲဒၣ်ဖဲန့ၣ်န့ၣ်ဒုး ခံသီသၢသီယဲနီၤ. ဟးက့ၤအိၣ်ဖဲန့ၣ်န့ၣ် ခံသီသၢသီဝံၤတဘျီညါန့ၣ်နီၤ, မ့မ့ၢ်လၢနတဲကစီၤပၤလၢန့ၣ်ဟီဒုးနီၤ ကတဲာ်ကတီၤပာ်ဘၣ်ဃးလၢ သ့ၣ်ဖိမ့ၤဖိနီၤ တၢ်အီၣ်တၢ်အီဒုး လၢလၢပှဲၤပှဲၤယဲလီၤနီၤ. တထံၣ်ညါန့ၣ်ဒီး မုၢ်နံၤမုၢ်သီဒုးဘၣ်လံနီၤ. မုၢ်နံၤမုၢ်သီဘၣ်တဘျီညါန့ၣ်နီၤ လၢန့ၣ်ဟီဒုးတၤသူဒုးနီၤ တသ့ၣ်ညါမးနီၤ ဒီးတၢ်ဖိတၢ်လံၤနီၤ ဟဲဝဲဒီဒူၣ်ဒီထၢန့ၣ်နီၤ ခွဲးကဲထီၣ်မၤကဲထီၣ်ဝဲဒၣ်လၢနတဲပှၤကညီန့ၣ်နီၤ. ဟဲဝဲတဒူၣ်န့ၣ်ဒုးနီၤ ဝဲဒုးပျးလီၤသးခံဒုးပြဲနီၤ. ပှၤနီၤ အိၣ်ဝဲဒၣ်ဖဲန့ၣ်န့ၣ် နတဲတယံာ်တမီၢ်န့ၣ်နီၤ တနၣ်ရံၣ် 2 နၣ်ရံၣ်အတီၢ်ပူၤန့ၣ်ဒုး အဝဲဟဲတုၤ အဝဲဟဲတုၤတဘျီညါန့ၣ်နီၤ ဒ်သိးလၢနတဲတၤသူတဒုန့ၣ်ဒုးနီၤ အမံၤပှၢ်ကစီၤပၤဒုး နတဲကိးထီၣ်လၢဒၢးပူၤလံနီၤ. ကိးထီၣ်လၢဒၢးပူၤဒုး ပှၤတ့ဃုာ်ပှၤဖျီဃုာ်ဒုးဝံၤနီၤ. ပှၤတ့ဃုာ်ပှၤဖျီဃုာ်ဝံၤတဘျီညါန့ၣ် အိၣ်က့ၤလၢပှၤကအီၣ်မ့ၤအီထံနီၤ ပှၤကအီၣ်ပှၤကအီတၢ်လီၤ. ဒ်သိးလၢနတဲတၤသူတဒုန့ၣ်နီၤ အမါလၢတၢ်ပိာ်မုၣ်ဒ်သိးလၢနတဲတၢ်နါမုၣ်ဒုးအိၣ်ယဲနီၤ. အတၢ်ပိာ်မုၣ်ဒ်သိးလၢနတဲတၢ်နါမုၣ်တဒုန့ၣ်နီၤ သ့ၣ်ညါဝဲဒၣ်လံ လၢနတဲအတၢ်ပိာ်ခွါလၢ အကဲတၤသူတဒုန့ၣ်နီၤ တၢ်လဲၤအဲၣ်မါလၢန့ၣ်နီၤ. ပှၤတထံၣ်ညါန့ၣ်နီၤ ဒ်သိးလၢအကစၢ်ဒုးတဟဲဘၣ်နီၤ ဒ်သိးလၢဝဲအိၣ်ဒီးအယိၤဒီးအပျဲၢ်ဧါဒီးနီၤ မ့မ့ၢ်တၢ်မံၤမံၤ ဝဲအိၣ်ဒီးအယိၤဒီးအပျဲၢ်န့ၣ် ဝဲဟဲလီၤဒီးဒၣ်လၢနတဲဒ်သိးလၢ သ့ၣ်ဂ့ၤဖီအနီန့ၣ်နီၤ ဝဲဟဲလီၤဒီးဒၣ်လၢနတဲသ့ၣ်ဂ့ၤဖီအနီတဘျီညါန့ၣ်နီၤ ဖဲန့ၣ်ဆၢကတီၢ်နီၤ ဒ်သိးလၢနတဲကစီၤပၤဒီးနီၤ ဝဲသ့ၣ်ညါဝဲဒၣ်လံ. ကစီၤပၤန့ၣ် သ့ၣ်ညါဝဲဒၣ်ဝံၤတဘျီညါန့ၣ်ဒီး ဝဲဟးလူၤဃုကိးဒၣ်လၢနတဲတရူးသရၣ်န့ၣ် ဝဲဟးလူၤဃုကိးဒၣ်လၢနတဲတရူးသရၣ်ဒီးတကၠိဖိနီၤ ပှၤနတဲသရၣ်ဒီးဟဲတုၤနီၤ အဝဲဟဲတဲအါဒီး ဒီးနတဲဒီးသရၣ်န့ၣ် ဒီးသရၣ်ကဒီးနဟဲမၤမတၤဒုလဲၣ်နီၤ တဲဝဲ. တမ့ၢ်ဘၣ် အဒုးတဲဝဲဖါတံၢ်ဧၢနီၤ သးတၢ်ပိာ်ခွါဒုးတဲဝဲ အဟဲအဲၣ်မါလၢအံၤမးဒီး ဆိကမိၣ်သးလၢသးကဟဲဟးလၢအအိၣ်မးတဲဝဲ. ဒ်သိးလၢတဲဝဲ ဒ်သိးလၢသးဒ့မုၣ်တၢ်မး အမ့ၢ်အဲၣ်ဒိးထံၣ်ဝဲ အဝၤတပှၢ်တၢၢ်န့ၣ် တဲဝဲ အဝၤတၢ်န့ၣ်နီၤ ဒ်သိးလၢမ့ၢ်အဲၣ်ဒိးထံၣ်ဝဲလၢအနီၢ်ကစၢ်လၢမိၢ်မိၢ်နီၢ်နီၢ်န့ၣ် ကဘၣ်မၤဃုန့ၢ်ဝဲဒၣ်လၢနတဲကနဲဃိးန့ၣ်နီၤ ကဘၣ်ဃုန့ၢ်ဝဲဒၣ်လၢနတဲကနဲဃိးန့ၣ်နီၤ ဝံၤဒုးဒီးကဘၣ်ကၠီၤလီၤဒၣ်လၢအဝၤလိၤန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲပျးသရၣ်ဂၤဝံၤတဘျီညါန့ၣ်နီၤ ပှၤနီၤ မ့မ့ၢ်လၢနတဲ တၢ်ပိာ်မုၣ်လၢတၢ်နါနီၤ အဝဲက့ၤလီၤနီၤ. အဝဲက့ၤတဘျီညါန့ၣ် ဒ်သိးလၢနတဲသရၣ်န့ၣ်ဟီဒုးနီၤ အဝဲသ့ၣ်ညါဝဲဒၣ်လံနီၤ. အဝဲသ့ၣ်ညါဝဲဒၣ်ဝံၤတဘျီညါန့ၣ်နီၤ အဝဲက့ၤတဲပျးဝဲဒၣ်လၢ နတဲဒ်သိးနတဲသ့ၣ်ဂ့ၤဖီအမိၢ်န့ၣ်နီၤ အဝဲက့ၤတဲပျးဒၣ်လၢနတဲသ့ၣ်ဂ့ၤဖီအမိၢ်န့ၣ် တမ့ၢ်ဘၣ်. အဒုဒုနီၤ ဒ်သိးလၢနဖိမုၣ်ဒိၣ်တၢ်န့ၣ် တဲဝဲဒၣ်ဒုးတမ့ၢ်ဘၣ် ခွါမုၣ်ဧၢ, ခါကန့ၣ်နီၤ ဒ်သိးလၢနမါတၢ်နီၤ အမ့ၢ်အဲၣ်ဒိးထံၣ် နဖိမုၣ်န့ၣ် မ့ၢ်အဲၣ်ဒိးထံၣ်အီၤတပှၢ်တၢၢ်န့ၣ် ကဘၣ်ကၠီၤလီၤဒၣ်လၢနတဲဝဲကနဲဃိးန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် အမိၢ်နီၤ တိၢ်န့ၢ်ပာ်ဒၣ်ဃဲနီၤ. အမိၢ်တိၢ်န့ၢ်ပာ်ဒၣ်ဃဲ ဝံၤတဘျီညါဝဲဒီးသရၣ်နီၤန့ၣ်နီၤ အီၣ်တကိးအီတကိးနီၤ ဖဲဘူၣ်ပူၤဖဲပှဲၤပူၤန့ၣ်နီၤ အီၣ်တကိးအီတကိးဝံၤတဘျီညါန့ၣ်ဒုးနီၤ တထံၣ်ညါန့ၣ် ဝံၤစ့ဝံၤလ့ဝံၤလၢာ်လံနီၤ. ဝံၤလၢာ်တဘျီညါန့ၣ် ပှၤက့ၤက့ၤဝဲနတဲတဂၤလၢဒၢးတဂၤလၢလီၢ်န့ၣ် ဒ်သိးလၢ နတဲဝဲသ့ၣ်ဂ့ၤဖီဒီးနတဲဒၣ်ဝၤတၤသူအနီၤ အိၣ်က့ၤဝဲဒၣ်လၢနတဲကစီၤပၤအခူဝ့ၢ်န့ၣ်နီၤ. အိၣ်က့ၤဝဲဒၣ်ဖဲန့ၣ်ဒုး နတဲတနံၤသီသီနီၤ တနံၤသီသီထီၣ်ဘးညီလၢ နတဲဒီဒီနွံယဲနီၤ. ဒ်သိးလၢနတဲဒ်သိးအဖိမုၣ်န့ၣ်နီၤ အဖိမုၣ်န့ၣ် အဖိမုၣ်သ့ၣ်ဂ့ၤဖီန့ၣ် အမိၢ်တဲအီၤ ဖိမုၣ်ဧၢနီၤ နမ့ၢ်အဲၣ်ဒိးထံၣ်နဝၤလၢတပှၢ်တၢၢ်န့ၣ်နီၤ နကဘၣ်ဃုန့ၢ်လၢကဲဝဲဒၣ်ကနဲဃိးဒီးကၠီၤလီၤနီၤ. ပှၤနီၤ အဝဲတဲဝဲဒၣ်အဖိမုၣ်ဖဲန့ၣ်န့ၣ်နီၤ တဘျီခံဘျီနီၤ အဖိမုၣ်နီၤ ဆိကမိၣ်ထီၣ်ဝဲဒီးကလဲၣ်ဒီး ယမိၢ်တၢ်ဒုးတဲမးယတၢ်တခါဒီး တထံၣ်လီၢ်လီၢ်ဒီး တထံၣ်လီၢ်လီၢ်ဒီးသးတယာ်ဘၣ်ဘၣ်လဲၣ် အအံၤဒုးတဲဝဲသးကမၤပျးဒ်နီၤ. ဒ်သိးလၢနတဲတၢ်တနၤန့ၣ်နီၤ ဝဲမံဝဲဒၣ်ဒီးအဝၤန့ၣ်နီၤ အဝဲနီၢ်သးဆိဝဲနီၤ ဒ်သိးလၢနတဲသ့ၣ်ဂ့ၤဖီန့ၣ်နီၤ အဝဲနီၢ်သးဆိဝံၤတဘျီညါန့ၣ်နီၤ အဝဲဃုန့ၢ်ဝဲဒၣ်ဒီးကနဲဃိးန့ၣ် ဝဲဃုန့ၢ်ဝဲဒၣ်ဒီးကနဲဃိးန့ၣ်နီၤ တထံၣ်ညါနီၤ အဝဲမၤလီၤကဘုၣ်ဝဲဒၣ်ဝံၤတဘျီညါန့ၣ်နီၤ အဝဲကၠီၤလီၤဝဲဒၣ်န့ၣ်နီၤ အဝဲကၠီၤလီၤဝဲဒၣ်ဝံၤလံနီၤ ကၠီၤလီၤဝဲဒၣ်ဝံၤတဘျီညါန့ၣ်ဒုး ဒ်သိးလၢအဝၤန့ၣ်နီၤ အဝဲနီၢ်သးတထံၣ်ဃီလီၤ. အဝဲနီၢ်သးတဘျီညါန့ၣ်နီၤ အဝၤန့ၣ် သူၣ်ဘၣ်ဒိသးဘၣ်ဒိဒီး အဝဲတဲဝဲဒၣ်အမါသ့ၣ်ဂ့ၤဖီန့ၣ် ဒီးပှၤမုၣ်ပှၢ်ဧၢ ဒီးနမၤယၤကါအံၤဘၣ်လဲၣ်နၤ ပှၤအံၤဒုးတဲဝဲနမၤယၤကါသးတိၤဒုးနၤနၤဒုး တမ့ၢ်လၢယအိၣ်ဒီးနၤဖဲဒုးတသ့လၢၤဘၣ်. ယၤဒ်နီၤ ယကဘၣ်က့ၤအိၣ်ဒါက့ၤလၢ ဘၣ်ဃးလၢတဲဝဲလၢ အကဲဒ်သိးလၢ ယတၢ်လီၢ် အကဲဒၣ်လၢ ယၤန့ၣ်မ့ၢ် တဲဝဲနမၤယၤကၢ်ဒ်နီၤ ယကဘၣ်က့ၤအိၣ်က့ၤဒ်သိးလၢ ယတၢ်လီၢ် ယတၢ်ကျဲလီၤနီၤ ယအိၣ်ဒီးနၤဖဲဒ်နီၤ ယအိၣ်ဒီးနၤဒုးတသ့လၢၤဘၣ်တဲဝဲ. ဒီးပှၤဖုပှၢ်ဧၢ ဒီးနအိၣ်ဒီးယၤတသ့ဒီးကၢ်လဲၣ်နၤ. ခီဖျိလၢနၤန့ၣ်နီၤ နတနာ်အီၤယၤဘၣ်အခိၣ်ဃိန့ၣ်နီၤ နတစူၢ်လၢအကဲဒၣ်ယကလုၢ်ဘၣ်န့ၣ် အခိၣ်ဃိန့ၣ်ဒုး တၢ်လၢကနဲန့ၣ်နီၤ တကဲးဒီး အတကဲးဒီးယၤဘၣ်နီၤ ကနဲဃီန့ၣ်မ့ၢ် နကၠီလီၤလၢ အကဲဒၣ်ယလိၤန့ၣ်တကဲးဘၣ်. အခိၣ်ဃိဒုးနၤဒုးနီၤ ယအိၣ်ဒီးနၤတသ့လၢၤဘၣ်တဲဝဲ. ပှၤနီၤ တထံၣ်ညါန့ၣ်နီၤ အမါဒုးနီၤ မၤတသ့မၤတဘၣ်လၢၤဘၣ်. အအံၤနီၤ မ့ၢ်နၤဒီးယၤဒုးနီၤ မ့ၢ်ကထံၣ်လီၤဘၣ်သးဒီးအဒုးနီၤ ပတဲတဘၣ်ဘၣ်. ဒ်သိးလၢနကထံၣ်လီၤဘၣ်သးဒီးယၤအဂီၢ်ဒုးနီၤ နကဘၣ်ဒိးလၢအကဲဒၣ်ခီၣ်ဖံးထးန့ၣ်နအု ကဘၣ်သီၣ်တဲာ်သၢခိၣ်မးဒီး ဘၣ်သ့ၣ်သ့ၣ်ဒုး နကထံၣ်လီၤသးဒီးယၤဒ်နီၤ. နမ့ၢ်တမၤကၢ်န့ၣ်မးဒုးနီၤ ဘၣ်သ့ၣ်သ့ၣ်ဒုးလံတက့ၢ် နထံၣ်လီၤသးဒီးယၤတသ့ဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ အဝၤန့ၣ် တဲအီၤဝံၤတဘျီညါန့ၣ်ဒီး အဝၤဒုးဟးက့ၤလီၤနီၤ. ပှၤနီၤ မ့မ့ၢ်လၢနတဲအမါနီၤ သူၣ်ဘၣ်ဒိသးဘၣ်ဒိနီၤ ဆ့ၣ်နီၤဟီၣ်ဝဲဒၣ်လၢနတဲဒၢးကိးပူၤန့ၣ်နီၤ ပှၤမ့မ့ၢ်လၢနတဲအမိၢ်ဒီးအပၢ်န့ၣ်နီၤ အိၣ်ခိးအိၣ်ခိးဒီးတၢ်တဂီၤညါကၢ်လဲၣ်နၤ, ဒီးယဖိမုၣ်တၢ်ဒီးတပၢၢ်ထီၣ်တဖျိထီၣ်နီတဘျီလၢၤကၢ်လဲၣ်နၤ, ဒီးတၢ်မံဒီးမံမးတဘၢဘၢအံၤ. အဝဲတဲဝဲဒၣ်အဝၤန့ၣ်နီၤ အအံၤတဲဝဲပှၤဖုပှၢ်, နလဲၤကွၢ်ပၠးဘၣ်နဖိမုၣ်တဂၤထံၣ်ဧါနၤတဲဝဲ, ဒီးနဖိမုၣ်တဂၤဒီးတဂီၤညါဒီးတဃိးထီၣ်တဝးထီၣ်လၢၤကၢ်လဲၣ်နၤတဲဝဲ, ပှၤဒီးသ့ၣ်ညါယဲၢ်ဝဲလဲၣ်နၤတဲဝဲ, တဲဝဲသးလဲၤကွၢ်မုာ်ဝဲလဲၣ်နၤ, ကဲပှၤမုၣ်ပှၢ်ဒီးမ့ၢ်မုာ်လၢနဟီဒုးတဲဝဲနလဲၤကွၢ်စူၣ်ပၠးတထံၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢအမိၢ်ဒုးနီၤ မၤတသ့မၤတဘၣ်ဘၣ် ဝဲလဲၤဃီၤဒၣ်လၢအဖိမုၣ်အိၣ်န့ၣ်, ဝဲလဲၤဃီၤဒၣ်လၢအဖိမုၣ်အိၣ်တဘျီညါန့ၣ်နီၤ ဝဲလဲၤကုၢ်ထီၣ်ဒၣ်ကျဲန့ၣ်, အဝဲလဲၤကုၢ်ထီၣ်ကျဲတဘျီညါန့ၣ် အဖိမုၣ်နီၤ ဆ့ၣ်နီၤဟီၣ်လၢအလီၢ်နီၤ ဆ့ၣ်နီၤဟီၣ်တဂၤ တထံၣ်လၢအဝၤလၢၤဘၣ်. အမိၢ်ကဒီး အကဲဒၣ်နဝၤလဲၤဖဲလဲၣ်နၤတဲဝဲ, မိၢ်ခီဖျိလၢနမၢ ယမၤကဲဒၣ်ယဝၤကန့ၣ်ခိၣ်ဃိန့ၣ်နီၤ ယဝၤဒုးနီၤ အဝဲအိၣ်ဒီးယၤဖဲဒုးနီၤ အိၣ်တသ့လၢၤဘၣ် ဒီးခါက့ၤန့ၣ်ဒုးယဝၤဒုးက့ၤလံနီၤ. ပှၤနီၤ တထံၣ်ညါန့ၣ်နီၤ အမိၢ်န့ၣ်ဟဲက့ၤတဲပၠးဘၣ်ဒီးအပၢ်န့ၣ်, ပှၤတဲဝဲပှၤဖုပှၢ်ဧၢ, နမၤတၢ်သူတၢ်ဒုးက့ၤလံနီၤ တအိၣ်ဒီးနဖိမုၣ်လၢၤဘၣ်နီၤ. ခီဖျိလၢနီၤ ယတဲနဖိမုၣ်လၢဘၣ်ကၠီလီၤလၢ ကဲဒၣ်ကနဲဃီန့ၣ် ကၠီလီၤဝဲဒၣ်ဝံၤတဘျီညါန့ၣ် တဲဝဲဒၣ်လၢအိၣ်ဒီးယၤဖဲဒုးနအိၣ်တသ့လၢၤဘၣ်, ဒ်သိးလၢယကထံၣ်လီၤဘၣ်က့ၤသးဒီးအဂီၢ်န့ၣ်မး ယကဘၣ်ဒိးလၢခီၣ်ဖံးထးန့ၣ် မ့ၢ်သီၣ်တဲာ်သၢခိၣ်မးဒီး ယကထံၣ်လီၤက့ၤသးဒီးအီၤလီၤ. ပှၤတထံၣ်ညါန့ၣ်ဒီးအပၢ်ဒီးကနၣ်ထံဒၣ်လံနီၤ. ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢအဖိမုၣ်ဒုးနီၤ အဲၣ်ဒိးလဲၤဃုကွံာ်ဒၣ်နတဲအဝၤလီၤနီၤ. အဲၣ်ဒိးလဲၤဃုကဲဒၣ်အဝၤန့ၣ်ဒုး မၤတသ့မၤတဘၣ်ဘၣ် ဝဲတဲဒၣ်ပၢ်န့ၣ်, ပၢ်ဧၢ ခါက့ၤန့ၣ်ဒုးနီၤ မၢနပျဲၢ်ဖိနဘီၣ်ဖိန့ၣ်နီၤ ပိာ်န့ၢ်ယၤလၢခီၣ်ဖံးထးန့ၣ်သၢခိၣ်, ပိာ်န့ၢ်ယၤမ့ၢ်ဝံၤတဘျီညါန့ၣ် ဒီးယကလဲၤဃုက့ၤဘၣ်ဃးလၢကဲဒၣ်ယဝၤလီၤ. ယတအိၣ်ဖဲအံၤလၢၤဘၣ် ဒီးခါက့ၤန့ၣ်ဒုး ယအိၣ်တသ့ယဆိတသ့လၢၤဘၣ်, ယကလဲၤဃုက့ၤလၢကဲဒၣ်ယဝၤလီၤ. ဖဲန့ၣ်ဆၢကတီၢ်န့ၣ်ဒုး အပၢ်န့ၣ်ဒုးနီၤ တၢ်ကိၢ်တၢ်ဂီၤထီၣ်လံ. အပၢ်တၢ်ကိၢ်တၢ်ဂီၤထီၣ်တဘျီညါန့ၣ် ကိးဖှိၣ်က့ၤဒၣ်အပျဲၢ်ဖိအဘီၣ်ဖိန့ၣ်, ပှၤတထံၣ်ညါန့ၣ်နီၤ အပျဲၢ်ဖိဘီၣ်ဖိဒုးဟဲတုၤလံ. ကဲ ပျဲၢ်ဖိဘီၣ်ဖိ, ခါကန့ၣ်ဒုးနီၤ သးတၢ်ကိၢ်သးတၢ်ဂီၤဒုးအိၣ်ဖးဒိၣ်တမံၤ, ဒီးသုလဲၤဃုဝဲလၢနီၤ ဒူပူၤသဝီပူၤ ဒ်သိးလၢပှၤပိာ်တၢ်န့ၣ် အိၣ်တဂၤဂၤယဲၢ်ဧါနီၤ. ပှၤပိာ်တၢ်မ့ၢ်အိၣ်တဂၤဂၤခီန့ၣ်နီၤ ဟးက့ၤကိးန့ၢ်ယၤလံနီၤ. ခါကန့ၣ်ဒုးနီၤ ယလိၣ်ဘၣ်လၢကဲဒၣ်လၢကိၢ်ကိၢ်လၢဂီၤဂီၤလီၤနီၤ. တထံၣ်ညါန့ၣ်နီၤ အပျဲၢ်လၢအခီၣ်ထံးတဂၤနီၤ ကိးထီၣ်ဒီးအပျဲၢ်ဖိဒီးအဘီၣ်ဖိဒုးနီၤ ကအိၣ်ညီတဘျုးဂၤညါနီၤ. တထံၣ်ညါန့ၣ်ဒုး ဝဲလဲၤလီၤလၢနတဲဒူပူၤသဝီပူၤလီၤနီၤ. ဝဲလဲၤလီၤဝဲဒၣ်လၢနတဲဒူပူၤသဝီပူၤတဘျီညါန့ၣ် ဟးဃုဝဲဒၣ်ဘၣ်ဃးလၢပှၤပိာ်ဃဲပှၤပိာ်ကျါန့ၣ်နီၤ. ဟးဃုဟးဃုဒၣ်န့ၣ် ဟးကးဒီးဟးကးန့ၣ် ပှၤတဲအီၤ ပှၤတမ့ၢ်ဘၣ်အံၤနီၤ အဒုးတဲဝဲမိၢ်ကၠံမးယၤဧၢနီၤ လၢန့ၣ်ဒုးတဲဝဲ ဘၣ်ဃးလၢဖါတံၢ်ဒုးအိၣ်တဂၤနၤ တဲဝဲဖါတံၢ်တဂၤဒုးမ့ၢ်ဘၣ်ဃးလၢပိာ်ဃဲပိာ်ကျါဒုးဝဲန့ၣ်ဒုး နတလိၣ်တဲဘၣ်တဲဝဲ ပိာ်ဃဲပိာ်ကျါဒုးကးနၤလီၤနီၤ. ယဆိကမိၣ်ဒုးပှၤန့ၣ်ဒုးကပိာ်တၢ်သ့ဒုးအမံၤမံၤမ့ၢ်မ့ၢ်လီၤ. ကဲ အဒုးတဲဝဲနမ့ၢ်ထံၣ်ပာ်အလီၢ်အကျဲဒီးနီၤ နလဲၤဟ့ၣ်န့ၢ်ယၤတထံၣ်နီၤ ခါကန့ၣ်ဒုးနီၤ ကစီၤပၤနီၤလိၣ်ဘၣ်လၢ အကိၢ်အဂီၤလီၤနီၤ. ပှၤတထံၣ်ညါဒုး ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ကမၤဃၢခိၣ်ကမၤဃၢခံဒုးမၤဝဲတဘူၣ်ဘၣ်နီၤ. မၤဝဲတဘူၣ်ဘၣ်တဘျီညါန့ၣ် ဘၣ်လဲၤဆှၢဝဲနတဲကစီၤပၤပျဲၢ်ဖိဘီၣ်ဖိန့ၣ် လဲၤဆှၢဒၣ်တုၤလၢနတဲဒ်သိးလၢဖါတံၢ်လၢအပိာ်တၢ်တဂၤန့ၣ်အအိၣ်န့ၣ်နီၤ. လဲၤဆှၢဝဲတုၤလၢဖါတံၢ်လၢအပိာ်တၢ်တဂၤန့ၣ်အိၣ်တဘျီညါန့ၣ်နီၤ တမ့ၢ်ဘၣ်. အဒုးတဲဝဲ ခါကန့ၣ်ဒုးတဲဝဲဖါတံၢ်ဧၢနီၤ ကစီၤပၤဒုးနီၤ လိၣ်ဘၣ်နၤလၢအကိၢ်လၢအဂီၤလီၤတဲဝဲ. အမၢနလဲၤခါန့ၣ်အံၤလီၤ ဒီးအမၢယလဲၤခါန့ၣ်ဒီး အမၢယလဲၤမၤဒီးမတၤဒုးလဲၣ်နၤ. တသ့ၣ်ညါဘၣ်တဲဝဲ အမၢဟးလူၤဃုနၤဒီးဝဲဒၣ်ဒီး အကဲဒၣ်ပတၢ်ကလုၢ်လီၤလၢနီၤ ပကဘၣ်ဃုဒၣ်ဒီးတဲဝဲ ပကဘၣ်ဃုဒၣ်လီၤနီၤ. ဒ်သိးလၢနတဲဖါတံၢ်ပိာ်ဃဲတဂၤန့ၣ်ဟီနီၤ အဝဲမၤယံာ်မၤနီၢ်သးဘူၣ်လၢၤဝဲလံနီၤ. ပှၤတထံၣ်ညါန့ၣ် ဝဲပျၢ်ထီၣ်ဝဲဒဲကစီၤပၤပျဲၢ်ဖိဘီၣ်ဖိအခံန့ၣ်နီၤ အဝဲဟးက့ၤပျၢ်ဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲလၢနတဲကစီၤပၤပျဲၢ်ဖိဘီၣ်ဖိအိၣ်န့ၣ်နီၤ, ဟးက့ၤတုၤဝဲလၢနတဲကစၢ်စီၤပၤအိၣ်န့ၣ်, ဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်နီၤ ကစီၤပၤစံးဝဲပျဲၢ်ဖိဘီၣ်ဖိန့ၣ်, ကဲ ယမၢလီၤသုဒုနီၤ အကဲဒၣ်သုလဲၤဃုန့ၢ်ယၤဘၣ်တဲဝဲ, အၢနီၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒီး ပလဲၤဃုနၤဒုးလၢပှဲၤလီၤ ခါန့ၣ်ဒုးတဲဝဲကစၢ်စီၤပၤဧၢ, အအံၤနီၤ ပလဲၤဃုနၤဘၣ်လံနီၤ ဖါတံၢ်တၢ်နီၤ, မ့ၢ်ဘၣ်ဃးလၢအိၣ်ဒူပူၤတဝီပူၤဒုးနီၤ ပီၤဃဲပီၤကျါကယဲၢ်မ့ၢ်ပီၤတၢ်နီၤ ပီၤဒၣ်ကိးမံၤဒဲးလီၤတဲဝဲ, အၢ ဂ့ၤလံ, ခါကန့ၣ်ဒုးနီၤ အတမ့ၢ်ဘၣ်နီၤ အဒုးကဲဝဲနီၤ ကဲဒၣ်ဖိဒိၣ်ဧၢနီၤ ဖါတံၢ်ဒုးနီၤ ကမၢနပီၤန့ၢ်လၢနီၤ ဘၣ်ဃးလၢခီၣ်ဖံးထးနသၢခိၣ်တဲဝဲ, ပီၤန့ၢ်မ့ၢ်ဝံၤန့ၣ် မ့ၢ်ဘၣ်ဃးလၢအလုၢ်အပှ့ၤဟီန့ၣ် နကဃ့စံးလဲၣ်, ဖါတံၢ်ဒုးကဟ့ၣ်လီၤနၤနီၤ, ပှၤတထံၣ်ညါန့ၣ်နီၤ ဒ်သိးလၢနတဲဖါတံၢ်လၢအပီၤတၢ်ဒုးနီၤ ဝဲဘၣ်အိၣ်တ့ၢ်ဝဲဒၣ်ဖဲနတဲကစီၤပၤအခူအဝ့ၢ်န့ၣ် ကဘၣ်ပီၤဒၣ် ဘၣ်ပီၤဒၣ်ဒ်သိးလၢနတဲခီၣ်ဖံးန့ၣ်နီၤ, ပီၤဒၣ်မ့ၢ်ဝံၤမးဒီးဟးက့ၤဝဲကသ့လီၤနီၤ, တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဒီးတဂီၤနီၤ တ့ဒီး ပီၤထီၣ်ဝဲဒၣ်နတဲအလီၢ်ကျဲန့ၣ်နီၤ တ့ဒီးဝဲဒၣ်ဝံၤတဘျီညါန့ၣ်, တ့ဒီးဝဲဒၣ်ဝံၤတဘျီညါန့ၣ်နီၤ စးထီၣ်ပီၤဝဲဒၣ်လံနီၤ ပီၤဒီးပီၤ ပီၤဒီးပီၤနီၤ ပှၤနီၤ ပီၤဝဲဒီဒီနံၤန့ၣ် တၢ်ကဲထီၣ်ညီတခိၣ်လီၤနီၤ, ပှၤခါန့ၣ်ဒုးတဲဝဲတံၢ်စီၤပၤဧၢနီၤ ကဲထီၣ်တခိၣ်ဒံးလီၤ, နတၢ်ဒုးလိၣ်ဒံးခံခိၣ်ဒံး, အၢ တလိၣ်ဘၣ် ပီၤဘိဘိတခီနီၤ, တထံၣ်ညါန့ၣ်ဒုးဝဲစးထီၣ်ပီၤထီၣ်ဝဲန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤ, ဝဲပီၤထီၣ်ဝဲဒၣ်န့ၣ် တၢ်ကဲထီၣ်ဒီးတခိၣ်, ပှၤနီၤ လၢနတဲနီၢ်တဂီၤဒီးနီၤ ဝဲပီၤဒီးဝဲဒၣ်န့ၣ်, ပီၤဒီး ပီၤဝဲဒၣ်သၢနံၤနီၤ တၢ်ကဲထီၣ်ညီသၢခိၣ်အံၤနီၤ, ပှၤတုၤလၢတၢ်ကဲထီၣ်သၢခိၣ်ဝံၤလၢာ်တဘျီညါန့ၣ်နီၤ ခါကန့ၣ်ဒုးတဲဝဲတံၢ်စီၤပၤဧၢနီၤ, ဘၣ်ဃးလၢနမၢယၤတၢ်ဖံးတၢ်မၤသ့ၣ်တဖၣ်န့ၣ်ဒုးအုနီၤ, ခါကန့ၣ်ဒုးယမၤန့ၢ်နၤဒုးဝံၤလၢာ်လံဒီး ခါကန့ၣ်ဒုးယၤသ့ၣ်ဒုးနီၤ ယတၢ်ဆၢတၢ်ကတီၢ်ဒုးတအိၣ်လၢၤဘၣ် ဒီးယကဘၣ်က့ၤဒံး, အၢ ဂ့ၤလံနီၤ ဒီးဘၣ်ဃးလၢအလုၢ်အပှ့ၤသ့ၣ်တဖၣ်မး နကမၤစံးယၤလဲၣ် ကွၢ်လၢနၤလီၤ တဲဝဲကစၢ်စီၤပၤ, ကွၢ်လၢအကဲဒၣ်လၢနသးအိၣ်ဟ့ၣ်ယၤလီၤနီၤ တထံၣ်ညါန့ၣ်နီၤ ကစၢ်စီၤပၤန့ၣ် ထုးထီၣ်ဝဲဒၣ်စ့န့ၣ် ဟ့ၣ်လီၤဝဲဒၣ်ယဲၢ်ဘီနီၤ, ပှၤနီၤ ဝဲသူၣ်ခုဝဲသးခုန့ၣ် ဝဲဘါလီၤဝဲဒၣ်နတဲကစၢ်စီၤပၤန့ၣ် ကဲအဒုးတဲဝဲ သးကဘၣ်က့ၤလီၤတဲဝဲကစၢ်စီၤပၤဧၢနီၤ, အဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ်နီၤ, ဒ်သိးလၢနတဲကစီၤပၤဖိမုၣ်န့ၣ်နီၤ တထံၣ်ညါန့ၣ် ဒ်သိးလၢအတၢ်လိၣ်ဘၣ်န့ၣ်နီၤ, အပၢ်န့ၣ်နီၤ မၤလၢထီၣ်မၤပှဲၤထီၣ်န့ၢ်အီၤဒုးဝံၤလၢာ်လံ, အပၢ်န့ၣ်မၤလၢထီၣ်မၤပှဲၤထီၣ်ဝံၤတဘျီညါန့ၣ်နီၤ ဝဲတဲဝဲဒၣ်အပၢ်န့ၣ် ပၢ်ဧၢ, ခဲမုၢ်ဆ့ၣ်ဒုးတဲဝဲဒုး သးကဘၣ်ဟးလီၤနီၤ, သးကဘၣ်လဲၤဃုက့ၤသးဝၤလီၤနီၤ, အၢ အပၢ်တဲအီၤဒီး နမ့ၢ်လဲၤဃုက့ၤဒီးလဲၤဃုယၤနီၤ တဘၣ်တၢ်နီတမံၤဘၣ်နီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်တၢ်စၢၤန့ၣ်နီၤ ဝဲဝံထီၣ်ဝဲဒၣ်ဒီးအခီၣ်ဖံးလၢထၢၣ်ပူၤန့ၣ်ခံခိၣ်, ဒီးဝဲဒၣ်တခိၣ် တထံၣ်ညါဒုးဝဲလဲၤလီၤနီၤ, အဝဲလဲၤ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 တၢ်န့ၣ်ဒုးမုၢ်ဘၣ်ထီၣ်န့ၢ်အကယီကယီလံဒီး အ့ ဒီးဝဲဟဲတၢ်လီၢ်တၢ်ကျဲသ့ၣ်တဖၣ်အံၤဒုးနီၤ ပှၤတီၤပှၤဒဲဒီးတအိၣ်ညီနီတဖျၢၣ်နီၤ တထံၣ်ညါန့ၣ်ဒုးဝဲစဲးလဲၤဒီးတကုးဖိနီၤ, အဝဲလဲၤလဲၤန့ၣ် ဝဲလဲၤတုၤဒီးဝဲထံၣ်ဒီးလၢနတဲပှၤဒဲတဖျၢၣ်ယဲနီၤ, ဝဲထံၣ်ဒီးဝဲဒၣ်လၢပှၤဒဲတဖျၢၣ်န့ၣ်ဒီး ဝဲကွၢ်ကၠိဒၣ်အ့ ဒီးဒဲတဖျၢၣ်ဒီးပှၤအိၣ်မးနီၤ, ဝဲကွၢ်ကၠိဒၣ်တအိၣ်မးဒီးမုၢ်ဂၤတဂၤမး တထံၣ်ညါန့ၣ်ဒီးဝဲလဲၤထီၣ်ဝဲဒၣ်လၢနတဲလၢဒဲပူၤန့ၣ်, ဝဲလဲၤထီၣ်ဝဲဒၣ်လၢဒဲပူၤန့ၣ်နီၤ ဒ်သိးလၢနတဲမုၢ်ဂၤတဂၤန့ၣ် တၢ်စံးအီၤ ဒီးနကလဲၤဖဲလဲၣ်နဖိဒိၣ်မုၣ်, အၢ တမ့ၢ်ဘၣ်သးကလဲၤဃုက့ၤညီသးဝၤဒ်ဧါနၤတဲဝဲ, ပှၤအံၤဒီးသးဝၤတဂၤဒီး ခီမ့ၢ်လၢတခီမ့ၢ်ဒီးတၢ်ဟးက့ၤဒီးနီၤ တၢ်တထံၣ်အီၤနီတဘျီလၢၤနီၤ, အၢ ဒီးနတၢ်ဒုးနဝၤဒုးအိၣ်လၢဖဲလဲၣ်နၤ ဒီးတၢ်တသ့ၣ်ညါဘၣ်န့ၣ်နီၤ ဒ်သိးလၢနတဲမုၢ်ဂၤတဂၤန့ၣ်နီၤ အကဲဝဲဒၣ်လၢနတဲ အကဲဝဲဒၣ်လါနီၤ တၢ်န့ၣ်ပှၤကိးမုၢ်ဂၤလါနီၤ မုၢ်ဂၤလါနီၤ, ပှၤတထံၣ်ညါန့ၣ်နီၤ အၢနီၤ မုၢ်ဂၤတဲအီၤဒီးခါကန့ၣ်ဒုးနီၤ မုၢ်ဟါတၢ်ခံးလံနီၤ တမ့ၢ်လၢအကဲဝဲဒၣ်နလဲၤတုၤလၢၤဘၣ်, ဒီးနမံတ့ၢ်ဒီးမုၢ်ဂၤဖဲအံၤနီၤ, ပှၤတထံၣ်ညါန့ၣ်နီၤ ဝဲမံတ့ၢ်ဝဲဒီးမုၢ်ဂၤဖဲန့ၣ်န့ၣ်တနၤနီၤ, ဝဲမံတ့ၢ်ဒီးမုၢ်ဂၤဖဲန့ၣ်န့ၣ်တနၤန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ မုၢ်ဂၤတဲအီၤ ယမ့ၢ်ဘၣ်လဲၤဆှၢနၤဒီး ယကလဲၤဆှၢနၤ ယကလဲၤဆှၢနၤလၢအကဲဒၣ်နမုၢ်ဂၤမုၢ်ဂီၢ်န့ၣ်နီၤ, အၢ ဒီးတထံၣ်ညါန့ၣ် ဝဲအီၣ်မ့ၤအီထံနမုၢ်ဂၤဝံၤတဘျီညါန့ၣ်နီၤ မုၢ်ဂၤန့ၣ်ဟ့ၣ်လီၤလၢနတဲဆ့တကုာ်ဒီးနံၣ်တဘ့ၣ်နီၤ, ဆ့တဘ့ၣ်ဒီးနံၣ်တကုာ်ဧါနီၤ, တထံၣ်ညါန့ၣ် ဝဲဆူနၤလၢအထၢၣ်ပူၤဒုးဃဲနီၤ, မုၢ်ဂၤဒုးဟ့ၣ်နၤဒုးတၢ်တအိၣ်နီတမံၤဘၣ်, အဒုးတဲဝဲဖိဒိၣ်မုၣ်ဧၢနီၤ, မုၢ်ဂၤဒုးဟ့ၣ်နၤဒုးတၢ်အိၣ်ဒၣ်ပှဲၤအံၤလီၤ, တထံၣ်ညါန့ၣ်လၢအဝဲကလဲၤလီၤလီၤနီၤ, အဝဲကလဲၤလီၤန့ၣ် ဝဲလဲၤလီၤတုၤလၢနတဲဃီခီၣ်ထံးလံနီၤ, အဝဲဒိးထီၣ်ခီၣ်ဖံးဒီးနီၤ, အခီၣ်ဖံးဒုးအတၢ်တဲညီတပၤနီၤ, အတၢ်တဲညီတပၤဝံၤတဘျီညါန့ၣ်နီၤ တထံၣ်ညါန့ၣ်ဒုး မၤသ့မၤဘၣ်နီၤ, ခီၣ်ဖံးတဲဝံၤတဘျီညါန့ၣ်ဒီး ဝဲထုးထီၣ်ဒၣ်လၢနတဲလၢသီတခိၣ်နီၤ, မ့မ့ၢ်လၢအတဲာ်တခိၣ်န့ၣ်ဟီန့ၣ် ဝဲဆွံနုာ်ကဒါလၢနတဲလၢအထၢၣ်ပူၤန့ၣ်နီၤ, တထံၣ်ညါန့ၣ်ဝံၤန့ၣ် အမုၢ်ဂၤန့ၣ် အတၢ်လဲၤဆှၢဝဲန့ၣ်နီၤ, တၢ်လဲၤဆှၢလဲၤဆှၢပှၤအံၤနီၤ, ဘၣ်လဲၤလၢ နတဲမုၢ်ဂၤမုၢ်ဂီၤဒီးတဘူးဒံးဘၣ်နီၤ, အဝဲလဲၤလဲၤတုၤနီၤ ကွၢ်ကၠိဝဲဒၣ်ဒဲဖျါလံနီၤ, အဒုး ပှၤအဒုးတဲဝဲနမုၢ်ဂၤမုၢ်ဒဲဒုးဖျါလံ, တဲဝဲခါကန့ၣ်ဒုး နဘၣ်လဲၤတၢ်ဘၢၣ်စၢၤဒုးအိၣ်တ့ၢ်က့ၤတစဲးဖိလီၤ တဲဝဲဖိဒိၣ်မုၣ်ဧၢ. တထံၣ်ညါန့ၣ် အဝဲဆဲးလဲၤဝဲဒၣ်ဒီးနတဲမုၢ်ဂၤခံဂၤန့ၣ်, အဝဲလဲၤလဲၤလဲၤတဖၠၣ်ဖိဒုးနီၤ အဝဲလဲၤတုၤနီၤ, လဲၤတုၤဒုးနီၤ မုၢ်ဘၣ်န့ၢ်အီၤ, မုၢ်ဘၣ်န့ၢ်အီၤတဘျီညါန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲမုၢ်ဂၤလါန့ၣ်ဟီန့ၣ် ဒီးအဝဲမံအိၣ်တကိးဝဲနတဲမုၢ်ဂၤမုၢ်ဖဲန့ၣ်နီၤ, ပှၤအံၤ တထံၣ်ညါန့ၣ် ဝဲလဲၤထီၣ်ဒၣ်လၢဒၢးပူၤန့ၣ် ပှၤဒီးတမ့ၢ်ဘၣ်အံၤနီၤ ဖိဒိၣ်, ဒီးနကလဲၤတုၤဖဲလဲၣ်နီၤ တဲဝဲ, တမ့ၢ်ဘၣ်, ဒီးခါကန့ၣ်ဒုးတဲဝဲမုၢ်ဂၤမုၢ်နီၤ သးကလဲၤဃုက့ၤဝဲလၢနီၤ, သးဝၤဒ်နီၤ သးဝၤတၢ်နီၤ ဒီးသးဟးဃုဂၤဒုးနီၤ, သးဃုတဘၣ်ဘၣ်နီၤ သးဟဲကးလၢ ဘၣ်ဃးလၢမုၢ်ဂၤလၢလါတၢ်အိၣ်နီၤ, သးကးဝံၤလံနီၤ, သးကးဝံၤလံ, သးကးဝံၤအီၤန့ၣ် ဒီးအတၢ်လဲၤဝဲတဘၣ်ယဲဘၣ်, အတၢ်လဲၤဝဲတဘၣ်ဘၣ်ခိၣ်ဃိန့ၣ် အဝဲဟဲဆှၢဒီးယၤလၢနအိၣ်အံၤတဲဝဲ, မ့မ့ၢ်ဒ်သိးလၢမုၢ်ဂၤတဘၣ်ဒီး မုၢ်ဂၤဒုးလဲၤတဘၣ်ယဲဘၣ်ဒီး ခီဒုးနီၤ မ့တမံၤမ့တမံၤနီၤ လၢခဲမုၢ်ဆ့ၣ်မး မုၢ်ဂၤဒုးကလဲၤဆှၢဒီးနၤလၢ ဘၣ်ဃးလၢနမုၢ်ဂၤဒုးအိၣ်တဂၤဒ်နီၤ, ဘၣ်ဃးလၢအကဲဒၣ်မုၢ်ဂၤကလံၤအိၣ်န့ၣ်နီၤ, တဘၣ်တၢ်နီတမံၤဘၣ်နီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနီၤ, အဝဲအိၣ်ဘှံးအိၣ်သါနမုၢ်ဂၤအီၣ်မ့ၤအီထံဝံၤတဘျီညါန့ၣ်နီၤ, မုၢ်ဂၤဒုးထုးဒီးတၢ်ဟ့ၣ်လီၤဆ့တဘ့ၣ် ဒီးနံၣ်တကုာ်ယဲနီၤ, ပှၤမ့ၢ်ဘၣ်ဃးလၢတၢ်ဝံတၢ်ဂၤဒုးတဲဝဲ, ဟ့ၣ်နၤဒုးတအိၣ်ဘၣ်, အဒုးဖိဒိၣ်မုၣ်ဧၢတဲဝဲ, ဟ့ၣ်နၤဒုးနီၤ အိၣ်ဒၣ်ထဲလၢတၢ်သ့ၣ်တဖၣ်အံၤလီၤ, တဘၣ်တၢ်နီတမံၤဘၣ်နီၤ, အဒုးတဲဝဲမုၢ်ဂၤ, တထံၣ်ညါန့ၣ်နီၤ အမုၢ်ဂၤမုၢ်ဒုးကလဲၤဆှၢအီၤလီၤ, အမုၢ်ဂၤမုၢ်န့ၣ်ကလဲၤဆှၢအီၤဒီး ဝဲစံၣ်လီၤဆိလၢနတဲတၢ်မဲာ်ညါနီၤ, ဝဲစံၣ်လီၤဆိလၢတၢ်မဲာ်ညါဝံၤတဘျီညါန့ၣ်နီၤ လၢဝဲစံၣ်လီၤဒီးဝဲကဖျီဒီးအခီၣ်ဖံးဒီးနီၤ တထံၣ်ညါန့ၣ် အခီၣ်ဖံးဒုးသီတဲာ်ဒီးတခိၣ်ဒီးနီၤ, အခီၣ်ဖံးသီတဲာ်ဒီးတခိၣ်ဒီးဝဲန့ၣ် ဝဲထုးဒီးဝဲဆူနုာ်ဒီးလၢအထၢၣ်ပူၤဒုးဃဲနၤနီၤ, ဝဲထုးဒီးဒီးဝဲလၢနတဲလၢသီတခိၣ်နီၤ, ဝဲထုးဒီးဒီးလၢသီတခိၣ်ဒီးနီၤ အမုၢ်ဂၤမုၢ်ဒုးလဲၤဆှၢအီၤလံနီၤ, မ့မ့ၢ်လၢနတဲအမုၢ်ဂၤလၢလါဒီးနီၤ အတၢ်က့ၤကဒါက့ၤလၢနတဲအလီၢ်ခံန့ၣ်နီၤ, ပှၤနီၤ တထံၣ်ညါန့ၣ် ပၠးထီၣ်လီၤသးခံဒီးမုၢ်ဂၤခံဂၤန့ၣ်နီၤ, တထံၣ်ညါန့ၣ်ကွၢ်ကၠိဝဲဒၣ်ဒဲဖျါလံ, တုၤလၢကွၢ်ကၠိနတဲမုၢ်ဂၤကလံၤအဒဲဖျါတဘျီညါန့ၣ်နီၤ, ဒ်သိးလၢနတဲမုၢ်ဂၤမုၢ်ဟီန့ၣ် ဝဲဃၣ်ခိၣ်ဒီးဝဲဟးက့ၤလီၤနီၤ, ကဲ အဒုးတဲဝဲဖိဒိၣ်နီၤ, နလဲၤဝဲတုၤလၢပှၤဒဲခီၣ်ထံးအံၤ ပှၤဒဲလီၤပှီၢ်တဖျၢၣ်န့ၣ်နီၤ နမုၢ်ဂၤကလံၤဒုးအိၣ်ဖဲန့ၣ်လီၤနီၤ, ပှၤတထံၣ်ညါန့ၣ် ဝဲစံးဘျုးစံးဖှိၣ်က့ၤဝဲနတဲမုၢ်ဂၤမုၢ်န့ၣ်, မုၢ်ဂၤမုၢ်န့ၣ်ဟးက့ၤဝဲဒၣ်န့ၣ် မ့မ့ၢ်လၢနတဲ ကစီၤပၤဖိမုၣ်သ့ၣ်ဂ့ၤဖီန့ၣ် ဝဲလဲၤဒီးဝဲန့ၣ်နီၤ, အဝဲလဲၤလဲၤဒီးဝဲလဲၤတုၤညီလၢနတဲမုၢ်ဂၤကလံၤအိၣ်န့ၣ် ဝဲကွၢ်ကၠိဒၣ်န့ၣ်နီၤ မုၢ်ဂၤအိၣ်လၢဒၢးပူၤဒုးတဂၤနီၤ, ဒၢးတဖျၢၣ်နီၤပှၤအံၤနီၤ, အဒဲဖျၢၣ်နီၤ လီၤပှံလီၤပှီၤ ဒီးဝဲကွၢ်ကၠိဝဲဒၣ် ဒီးဖိဒိၣ်မုၣ် ဒီးတဲဝဲနကလဲၤဖဲလဲၣ်နၤ, တမ့ၢ်ဘၣ် ခါကန့ၣ်ဒုးတဲဝဲပှၤအံၤ သးဟးလူၤဃု အကဲဒၣ်သးဟးလူၤဃုက့ၤလၢသးဝၤတၢ်အံၤ, သးဟးလူၤဃုဒုးတမီၢ်လံဘၣ်နီၤ, သးတထံၣ်သးဝၤဒံးဘၣ်နီၤ, မ့ၢ်သးဝၤတၢ်ဒုးနီၤ, မ့ၢ်အတၢ်လဲၤအိၣ်အတၢ်က့ၤအိၣ်ဖဲလဲၣ်နီၤ သးတယာ်တဘၣ်ဘၣ်. ဒ်သိးလၢမုၢ်ဂၤသ့ၣ်ဒုးနီၤ မုၢ်ဂၤဒုးတသ့ၣ်ညါဘၣ်, ခါကန့ၣ်ဒုးနီၤ နမ့ၢ်အိၣ် နဘၣ်အိၣ်ခိးဒုး နဘၣ်အိၣ်ခိးဒ်သိးလၢအကဲဒၣ်လၢယဖိခွါလီၤနီၤ, ယဖိခွါဒုးနီၤ လၢမုၢ်ဘၣ်လါဘၣ်ခဲကိးဒုးဟးက့ၤလီၤနီၤ, ဒီးလၢခဲမုၢ်ဆ့ၣ်မးဒီး ယကမၢလၢအကဲဒၣ်ယဖိခွါန့ၣ်လဲၤဆှၢနၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အိၣ်တယာ်တမီၢ်ဒုးနီၤ ဒ်သိးလၢအဖိခွါဒုးနီၤ ဘူးဒီးဟးက့ၤလံနီၤ, ဟးက့ၤတဘျီညါန့ၣ်နီၤ ဝဲတဲဝဲဒၣ် ဒ်သိးလၢနတဲကစီၤပၤဖိမုၣ်သ့ၣ်ဂ့ၤဖီန့ၣ် ဝဲတဲဝဲဒၣ်အအံၤနီၤ ဖိဒိၣ်မုၣ်ဧၢ တဲဝဲအိၣ်ကြီတဒၢသးလၢအကဲဒၣ်လၢမုၢ်ဂၤချၢအံၤနီၤ, ဘၣ်ဃးလၢသးဖိခွါတၢ်နီၤ ဝဲကဲလၢနီၢ်ပိာ်ခွါယါဒီးမ့ၢ်ဟးက့ၤဒုးဆူၣ်မးန့ၣ်ဝဲ တထံၣ်ညါန့ၣ်နီၤ ဝဲအိၣ်ဒၣ်လၢနတဲမုၢ်ဂၤတၢ်န့ၣ်အချၢဃံန့ၣ် အိၣ်တကၠိဖိန့ၣ် အဖိခွါဒုးဟးက့ၤတုၤနီၤ, အဖိခွါကးဝဲဒၣ် ဒီးမိၢ်ဒီးနမၤလၢကဲဒၣ်ပှၤပိာ်မုၣ်တၢ်ဒုးအကဲဒီးမတၤတဂၤလဲၣ်နၤ, နီၤ မ့ၢ်ဘၣ်ဃးလၢနနီၢ်တၢ်ဒုးနီၤ အကဲဒၣ်မ့ၢ် အဝဲဟးလူၤဃုက့ၤဒၣ်အဝၤမ့ၢ်နီၤ, လၢခဲမုၢ်ဆ့ၣ်မးဒီးယဆိကမိၣ်သးလၢ ကဲဒၣ်ယကမၢလၢအကဲဝဲနလဲၤဆှၢအီၤထံၣ်မ့ၢ် ဒီးအဝၤဖဲလဲၣ်တဂၤဂၤလဲၣ်, ဒီးသ့ၣ်ညါတဲဒၣ်အဝၤလၢတၢ်ကဲတၢ်သူန့ၣ်တဲဝဲ, တလိၣ်ဘၣ် ခဲမုၢ်ဆ့ၣ်မးန့ၣ် သးကလဲၤဆှၢအီၤသ့လီၤတဲဝဲ, လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲစးထီၣ်လၢအဝဲကလဲၤလီၤနီၤ, အဝဲစးထီၣ်လၢအဝဲကလဲၤတဘျီညါန့ၣ် မုၢ်ဂၤဒီးတၢ်ဟ့ၣ်လီၤဝဲနတဲဆ့တဘ့ၣ်ဒီးနံၣ်တကုာ်ယဲနီၤ, တၢ်ဟ့ၣ်လီၤဝံၤတဘျီညါန့ၣ်နီၤ တဘျီညါန့ၣ်ဝဲန့ၣ် ဝဲဒိးထီၣ်ဝဲလၢ နတဲကလံၤခိၣ်န့ၣ်နီၤ ကလံၤနတဲအတၢ်လဲၤအူကၠီၤဝဲန့ၣ်, အတၢ်လဲၤအူကၠီၤအူကၠီၤတုၤညီလၢ နတဲတၢ်သူန့ၣ်အိၣ်တၢ်လီၢ်တၢ်ကျဲယဲ, တုၤလၢတၢ်သူအိၣ်တၢ်လီၢ်တၢ်ကျဲဝံၤတဘျီညါန့ၣ်နီၤ ဝဲပာ်လီၤဝဲဒၣ်ဖဲန့ၣ်ဒုးဃဲ, အအံၤနီၤ ဘၣ်ဃးလၢနီၤ နတၢ်သူဒုးနီၤ အိၣ်တၢ်လီၢ်တၢ်ကျဲ အအိၣ်တၢ်လီၢ်တၢ်ကျဲဖဲလီၤ ခွါမုၣ်ဧၢနီၤ အိၣ်က့ၤလၢနကဘၣ်လဲၤဒီး တဲဝဲနကဘၣ်ကးက့ၤအီၤလီၤ, မ့မ့ၢ်သးဒုးနီၤ သးကက့ၤဒၣ်လီၢ်ခံလီၤနီၤ တထံၣ်ညါန့ၣ်နီၤ, ဒ်သိးလၢနတဲကလံၤနီၤ ဃၣ်ခိၣ်လၢလီၢ်ခံက့ၤကဒါဒ်နတဲလီၤမၢ်ပ့ၤနီၤ. အဝဲလဲၤလီၤလဲၤလီၤဒီး အိၣ်ဒီးလၢနတဲဖံသးပှၢ်န့ၣ် အိၣ်ဒီးတဂၤယ့ၤနီၤ. ဖံသးပှၢ်န့ၣ်အိၣ်ဒီးတဂၤန့ၣ် တၢ်စံးအီၤဒီးတၢ်လံၤမုၣ်ဧၢ, ဒီးနကလဲၤနကက့ၤဖဲလဲၣ်နၤ တဲဝဲ. တမ့ၢ်ဘၣ်သးကလဲၤလၢနီၤ ဘၣ်ဃးလၢသးဝးတၢ်သူအိၣ်တၢ်လီၢ်တၢ်ကျဲဒ်နီၤ မ့ၢ်ဘၣ်ဃးလၢနဝးတၢ်သူနီၤ အိၣ်တၢ်လီၢ်တၢ်ကျဲဒ်နီၤ နမ့ၢ်လဲၤဒ်နီၤ အိၣ်ဒီးနတဲဒီးအမါတၢ်နါမုၣ်တဒုဒ်နီၤ. အိၣ်ဒီးအမါတၢ်နါမုၣ်တဒုန့ၣ်နီၤ နလဲၤဃ့ခွဲးလၢအအိၣ်မ့ၢ်န့ၢ်မးဒီး အကဲဝဲဒၣ်နလဲၤဝဲနုာ်လၢအအိၣ်ကန့ၢ်လီၤ. နလဲၤဃ့ခွဲးလၢအအိၣ်မ့ၢ်တန့ၢ်ဘၣ်ဒ်နီၤ လ့ၤတက့ၤနီၤ နလဲၤဝဲနုာ်လၢအအိၣ်ဒုးတန့ၢ်ဘၣ်. တထံၣ်ညါန့ၣ်နီၤ ဝဲလဲၤဃီၤဒၣ်နီၤ အဝဲလဲၤလဲၤဒီးလဲၤတုၤညီလၢနတဲတၢ်နါမုၣ်အိၣ်ယ့ၤနီၤ. လဲၤတုၤလၢတၢ်နါမုၣ်အိၣ်တဘျီညါန့ၣ်နီၤ တၢ်နါမုၣ်န့ၣ် တၢ်စံး နကလဲၤဖဲလဲၣ်. တမ့ၢ်ဘၣ် သးကလဲၤလီၤလၢသးဝးတၢ်သူအိၣ်တထံၣ်. မ့ၢ်ဘၣ်ဃးလၢနဝးတၢ်သူနီၤ တမ့ၢ်လၢဝဲအဲၣ်နၤလၢၤဘၣ်နီၤ. ခါကန့ၣ်ဒ်နီၤ နလဲၤလၢအအိၣ်ဒုးတဲဝဲနလဲၤတသ့ဘၣ်. ဒီးသးကလဲၤလီၤလၢအအိၣ်ဒီးတဘျးဖိလဲၣ်. ဒီးတဲဝဲဒီးမ့တမ့ၢ်ဘၣ်ဒီးမၤဒ်အံၤနီၤ သးကဟ့ၣ်နၤလၢဘၣ်ဃးလၢဆ့တကုာ် ဒီးဆ့တဘ့ၣ် ဒီးနံၣ်တကုာ်တဲဝဲ. နမ့ၢ်လဲၤဒ်နီၤ နၣ်ရံၣ်နၢ်ဖီမ့ၢ်ဘၣ်ဒီးတဲဝဲနကဘၣ်ဟးက့ၤလီၤ. နမ့ၢ်တဟးက့ၤဘၣ်ဒ်နီၤ ဝဲဒ်နီၤ ယကလဲၤလီၤမၤသံနၤလီၤနီၤ. ဒ်သိးလၢနတဲနီၤ အဝဲတချုးလဲၤလီၤဒံးဘၣ်န့ၣ်နီၤ အဝၤန့ၣ်အီၤန့ၣ် အဝဲဟဲထီၣ်အီၣ်မ့ၤနီၤ ဟဲထီၣ်အီၣ်မ့ၤတဝံၤလံနီၤ. ဟဲထီၣ်အီၣ်မ့ၤ ဟဲထီၣ်အီထံတဝံၤလံနီၤ ဘၣ်ဒီးလၢနတဲအတၢ်က့ၤလီၤဒီးနီၤ အတၢ်က့ၤလီၤဒီးတဘျီညါန့ၣ်နီၤ ဒ်သိးလၢတၢ်နါမုၣ်တဒုနီၤ မၤမံဝဲဒၣ်အဝၤန့ၣ် မၤမံဝဲဒၣ်အဝၤန့ၣ်နီၤ ဝဲလဲၤလီၤလဲၤလီၤတုၤလၢနတဲအဝၤအိၣ်န့ၣ်နီၤ လဲၤလီၤတုၤလၢအဝၤအိၣ်တဘျီညါန့ၣ်နီၤ တထံၣ်ညါန့ၣ်နီၤ အဝဲထံၣ်ဝဲဒၣ်ဒီးထံၣ်ဝဲဒၣ်အဝၤနီၤ ထံၣ်ဝဲဒၣ်အဝၤသ့ၣ်န့ၣ်နီၤ ပှၤအံၤနီၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ကိးန့ၢ်အီၤဒုးတဟူဘၣ်နီၤ ကိးဖဲလဲၣ်ကိးနီၤ ပှၤတထံၣ်ညါဒုးတလီၤဆီဒီးပှၤသံဒီးနီၤ ဒ်သိးလၢနတဲသ့ၣ်ဂ့ၤဖီန့ၣ်နီၤ အနၣ်ရံၣ်နၢ်ဖီဒုးကဘၣ်လီၤဒီးနီၤ တထံၣ်ညါန့ၣ်ဒုး အနၣ်ရံၣ်နၢ်ဖီဒုးကဘၣ်လီၤဒုးကဘၣ်က့ၤထီၣ်လီၤနီၤ တထံၣ်ညါန့ၣ်နီၤ တထံၣ်ညါ အဝဲကရီဟးက့ၤထီၣ်ဝဲဒၣ်န့ၣ် အဝဲဟးက့ၤထီၣ်ဟးက့ၤထီၣ်န့ၣ်နီၤ ဒ်သိးလၢတၢ်နါမုၣ်ပှၢ်န့ၣ် အတၢ်စံး ဒီးဖဲလီၤ အကဲဝဲဒၣ်နလဲၤဃုဘၣ် တဲဝဲသးလဲၤဃုဒုးဘၣ်နီၤ သးကိးဒုးတန့ၢ်ဘၣ် တထံၣ်ညါန့ၣ်နီၤ ဝဲဟးက့ၤဒီးဝဲဒၣ်န့ၣ် အဝဲဟးက့ၤဟးက့ၤဒီးဝဲဟးက့ၤအိၣ်ဒၣ်ဖဲနတဲဖံသးပှၢ်တၢ်န့ၣ်အိၣ်န့ၣ်နီၤ အဝဲဟးက့ၤအိၣ်ဒၣ်လၢနတဲဖံသးပှၢ်တၢ်န့ၣ်အိၣ်န့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲတဲဒီးဝဲဖံဧၢနီၤ ဘၣ်ဒီးဒုးတၢ်တဂီၤညါဒုးနီၤ သးကဘၣ်လဲၤညီတဖျၢၣ်ဒံးဒီး သးမ့ၢ်တလဲၤဘၣ်ဒုးတသ့ဘၣ်နီၤ ပှၢ်နီၤ ဖဲန့ၣ်ဆၢကတီၢ်န့ၣ်လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အဝဲဟးထီၣ်ဒီးဝဲလဲၤလီၤဒီးဝဲန့ၣ် အဝဲလဲၤလီၤလဲၤလီၤန့ၣ် တၢ်နါမုၣ်ပှၢ်စံး ဒီးနကလဲၤဒီးဖဲလဲၣ်နၤတဲဝဲ သးကလဲၤလီၤဖဲတတးဖိလီၤတဲဝဲ နလဲၤမးလၢမဟါတဖျါလံဒီး နလဲၤမ့ၢ်တန့ၢ်ဘၣ်ဒီး မ့ၢ်ဝဲလၢတန့ၢ်ဘၣ်န့ၣ်နီၤ နကလဲၤခံဝီသၢဝီ နကလဲၤမၤမနုၤဒုးလဲၣ်နၤတဲဝဲ တမ့ၢ်လၢပှၤအဲၣ်နၤလၢၤဘၣ်တဲဝဲ ပှၢ်နီၤ တထံၣ်ညါန့ၣ် အအံၤဒုးတဲဝဲမၤတဘၣ်ဘၣ်နီၤ သးကဟ့ၣ်ဒီးနၤလၢနံၣ်တကုာ်ဒီးဆ့တဘ့ၣ်တဲဝဲ တထံၣ်ညါန့ၣ်နီၤ ပှၢ် တထံၣ်ညါန့ၣ်ဝဲန့ၣ် ဒ်သိးလၢနတဲတၢ်နါမုၣ်ပှၢ်တဒုနီၤ အဝဲသးလီၤဒီးလံ အဝဲသးလီၤတဘျီညါန့ၣ်နီၤ အဝဲပျဲဝဲနုာ်ဒီးဝဲနတဲသ့ၣ်ဂ့ၤဖီန့ၣ် သ့ၣ်ဂ့ၤဖီန့ၣ်နီၤ အဝဲဟဲတၢ်န့ၣ်နီၤ မီၢ်မီၢ်သီသီဒီးယနီၤ ဘၣ်ဒီးလၢနတဲ အကဲဒၣ်နီၤ တၢ်သူတဒုနီၤ အဝဲဟဲထီၣ်အီၣ်မ့ၤအီထံဝံၤဒီး အဝဲက့ၤလီၤဒီး အဝဲကမံနီၤ အိၣ်ဘှံးအိၣ်သါနီၤ တထံၣ်ညါန့ၣ်နီၤ ဒ်သိးလၢနတဲသ့ၣ်ဂ့ၤဖီန့ၣ်နီၤ အဝဲလဲၤလီၤတုၤဝဲဒၣ်လၢနတဲလၢတၢ်သူတဒုန့ၣ်အအိၣ်န့ၣ်နီၤ ဝဲလဲၤလီၤလၢနတဲတၢ်သူတဒုန့ၣ်အအိၣ်တဘျီညါန့ၣ်နီၤ ဒ်သိးလၢနတဲအဝၤတၢ်သူန့ၣ်နီၤ အတၢ်တကွၢ်မဲာ်နါဘၣ်နီၤ တၢ်ဃၣ်ဒူၣ်ချၢတၢ်လၢနတဲချၢဃ့န့ၣ်အဖးနီၤ တထံၣ်ညါန့ၣ် ဒ်သိးလၢနတဲသ့ၣ်ဂ့ၤဖီန့ၣ်နီၤ သူၣ်ဘၣ်ဒိသးဘၣ်ဒိယဲ ဝဲထုးထီၣ်ဒၣ်လၢအထၢၣ်ဝံၤန့ၣ်နီၤ ဝဲလူလီၤဒၣ်န့ၣ်နီၤ အအံၤတဲဝဲ တမ့ၢ်ဘၣ် ယဟဲလူနၤဒုးနကွၢ်လၢနီၤ ယဒိးခီၣ်ဖံးထးဒီးသီၣ်တဲာ်မးသၢခိၣ်လံနီၤ နတဲမ့ၢ်ယၤလၢညါန့ၣ် ယဒိးခီၣ်ဖံးထးမ့ၢ်သီၣ်တဲာ်သၢခိၣ်န့ၣ်ဒုး နကအဲၣ်က့ၤယၤ နကွံက့ၤယၤမ့ၢ်ဧါ တထံၣ်ညါန့ၣ်နီၤ ဝဲထံၣ်ဒၣ်လၢအမါန့ၣ်လူလီၤဝဲဒၣ်ခီၣ်ဖံးထးတဘျီညါန့ၣ်နီၤ ဝဲသူၣ်ဘၣ်ဒိသးဘၣ်ဒိဒီး ဝဲဖီၣ်ဟုက့ၤဒၣ်နတဲအမါန့ၣ် ပှၤမုၣ်ပှၢ်ဧၢ ဘၣ်လဲၣ်နီၤ နဘၣ်ဟဲလူၤမးယၤတဘၢဘၢတမ့ၢ်ဘၣ် ခီဖျိလၢနီၤ ယစူၢ်ယမိၢ် ယမိၢ်အကလုၢ်အခိၣ်ဃိန့ၣ်နီၤ နဟးက့ၤဒၣ်ဟုၣ်ယၤဒုးပှၤအံၤနီၤ ယသူၣ်တမုာ်ယသးတမုာ်ဘၣ် ခါကန့ၣ်ဒီး ယဟဲလူၤဃုကနၤဒုးတုၤလၢအဘၣ်လီၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲ တၢ်နါမုၣ်ပှၢ်တဒုနီၤ ဝဲသ့ၣ်ညါလံနီၤ အဝဲသ့ၣ်ညါဝဲဒၣ်တဘျီဃီန့ၣ်နီၤ အဝဲကရီလဲၤလီၤဝဲဒၣ်လၢနတဲလၢတၢ်သူတဒုန့ၣ်အိၣ်လီၤနီၤ ဝဲလဲၤလီၤဒၣ်န့ၣ် ဒီးပှၤတထံၣ်ညါန့ၣ် ဝဲတဲဝဲဒၣ် ဘၣ်လဲၣ်နၤ နတအဲၣ်ယၤလၢၤဘၣ် နဘၣ်အဲၣ်က့ၤလၢအဒုနီၤလၢ အကဲဒၣ်ကစီၤပၤဖိမုၣ်န့ၣ် မ့ၢ်ဘၣ်ဃးလၢနၤဒုနီၤ ယတအဲၣ်နၤလၢၤဘၣ် ခီဖျိလၢနီၤ နလဲၤခဲသူခဲဂီၤယၤအဃိန့ၣ် ခါကန့ၣ်ဒုးသးတအဲၣ်နၤလၢၤဘၣ်တဲဝဲ ပှၤတထံၣ်ညါန့ၣ်ဒုး တၢ်နါမုၣ်ပှၢ်တဒုနီၤ သူၣ်တမုာ်သးတမုာ်ဘၣ် နတအဲၣ်ယၤဘၣ်ဆိ မ့ၢ်ဘၣ်ဃးလၢနမါနီၤလ့တက့ၢ်တဲဝဲ, တဘၣ်ဟးထီၣ်က့ၤလီၤဘၣ်နီၤ, မ့ၢ်ဟးထီၣ်မ့ၢ်က့ၤလီၤ သးမ့ၢ်ထံၣ်ဒံးနီၤ သးကအီၣ်သံသီညါဒီး သးကမၤသံကွံာ်အီၤလီၤနီၤ. ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲတၢ်သူတဒုနီၤ, အဝဲသူၣ်တမုာ်ဝဲသးတမုာ်ဘၣ်, အအံၤတဲဝဲ, မ့တမံၤမ့တမံၤန့ၣ်နီၤ သးကဟ့ၣ်လီၤသုဘၣ်ဃးလၢနီၤ တၢ်သ့ၣ်တဖၣ် သုမၤန့ၢ်ယၤမ့ၢ်လၢပှဲၤမ့ၢ်ထီၣ်ဘးန့ၣ်နီၤ ယကအဲၣ်သုခံဂၤလၢာ်လီၤနီၤ. ဒ်သိးလၢနီၤ ကစီၤပၤဖိမုၣ်န့ၣ် မၤဝဲမ့ၢ်လၢပှဲၤမ့ၢ်ထီၣ်ဘးန့ၣ် ယကအဲၣ်လၢစီၤပၤဖိမုၣ်လီၤ. နဲဒၣ်ဒီး နမၤန့ၢ်ယၤမ့ၢ်တလၢပှဲၤထီၣ်ဘးန့ၣ်နီၤ လ့တက့ၢ်နီၤ သးတအဲၣ်နၤဘၣ်နီၤ. ဒီးနကမၢယၤမနုၤဒုလဲၣ်နီၤ, ဘၣ်ဃးလၢသးဆ့ကၤတဘ့ၣ်အံၤနီၤ သုကဘၣ်စုၣ်န့ၢ်ယၤလၢကၠီကၠီဒီးနီၤ ကနဲဃီဝဲလၢလိၤသ့ၣ်တဖၣ်န့ၣ် သုကဘၣ်စုၣ်န့ၢ်ယၤလၢအဝါပိာ်လီၤနီၤ. သုစုၣ်န့ၢ်ယၤမ့ၢ်န့ၢ်တၢ်န့ၣ်နီၤ ဒီးယကအဲၣ်က့ၤဒီးသုလီၤနီၤ. တထံၣ်ညါန့ၣ်နီၤ တၢ်နါမုၢ်ပှၢ်န့ၣ် တဲဝဲသးကစုၣ်ဒံးနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တၢ်နါမုၢ်ပှၢ်န့ၣ် ပစုၣ်ဝဲဒၣ်န့ၣ်နီၤ စုၣ်စုၣ်ဝဲခိၣ်တီဒီးနီၤ အတၢ်အိၣ်ညါဝါပိာ်ယံၤနီၤ တၢ်ဝါပိာ်န့ၣ် ဟးက့ၤလိလီၤဝဲအိၣ်ဝဲတဖျၢၣ်ဖိနီၤ, ဟးက့ၤလိလီၤဒီးဝဲဒၣ်အိၣ်ဝဲတဖျၢၣ်ဖိန့ၣ်ဒီး အတၢ်ထီၣ်ဃးထီၣ်သူလၢနီၤ. ပှၤနီၤ တထံၣ်ညါန့ၣ်နီၤ တၢ်သူဒုနီၤ တၢ်တၢ်အုနီၤ မ့ၢ်ဘၣ်ဃးလၢယတၢ်လိၣ်ဘၣ်သ့ၣ်တဖၣ်ဒီးနီၤ နမၤလၢပှဲၤထီၣ်န့ၢ်ယၤတန့ၢ်ဘၣ်. ခါက့ၤန့ၣ်ဒီး သးကမၢဒီးလၢအကဲဒၣ်စီၤပၤဖိမုၣ်ဒီးနီၤ. တထံၣ်ညါန့ၣ် ဝဲမၢဒီးဝဲဒၣ်နတဲစီၤပၤဖိမုၣ်န့ၣ်နီၤ, စီၤပၤဖိမုၣ်န့ၣ်နီၤ ဝဲတစုၣ်ဝဲဒၣ်ဘၣ်. ဝဲတစုၣ်ဝဲဒၣ်ဘၣ်နီၤ ဝဲဃိဝဲလၢအစုမ့ၢ်န့ၣ်နီၤ ဃိဝဲဒၣ်ဖဲန့ၣ်နီၤ ပှၤနီၤ ဒီဒီနံၤန့ၣ်နီၤ တၢ်ကၠီညီလၢပျီယဲနီၤ, တၢ်ကၠီလၢပျီတဘျီညါန့ၣ်အုနီၤ ဝဲလိထီၣ်ဝဲဒၣ်တထံၣ်ညါန့ၣ်နီၤ တၢ်အိၣ်မီပှၤပိာ်ကပီၤကပြုၢ်ကပြီၤယံလီၤနီၤ. ပှၤတထံၣ်ညါန့ၣ်နီၤ တၢ်သူဒုကွၢ်ကွၢ် မ့ၢ်ဘၣ်ဃးလၢစီၤပၤဖိမုၣ်န့ၣ်နီၤ ခါဒုနီၤ မၤန့ၢ်သးနီၤ လၢထီၣ်ပှဲၤထီၣ်လံနီၤ. မ့ၢ်ဘၣ်ဃးလၢတၢ်နါမုၢ်ပှၢ်တဒုဒုနီၤ သးတအဲၣ်လၢၤဘၣ်နီၤ သးကအဲၣ်ကလၢအကဲဒၣ်စီၤပၤဖိမုၣ်လီၤနီၤ. ပှၤအံၤဒုတဲဝဲ မ့ၢ်ထံၣ်ဒီးသးမါဒုနီၤ နကမၤဒီးယၤလဲၣ်, သးမ့ၢ်ထံၣ်ဒီးနမါဒုတဲဝဲ သးကအီၣ်သံသိဝံၤအီၤလဲၣ်နီၤ. ဝ့ၢ်တထံၣ်ညါန့ၣ်ဝဲန့ၣ် တၢ်သူဒုဆိကမိၣ်နီၢ်ကလဲၣ်နီၤ တၢ်ဒုနီၤ ယမါဒုဟးထီၣ်ဟးလီၤဘၣ်ကဘူၣ်ဧါနီၤ လဲၤဖံးလဲၤမၤ ခဲကိာ်ဒုဘၣ်ကဘူၣ်ဧါ တၢ်ဒု မ့ၢ်တဘူၣ်ဘၣ်ဒုနီၤ ဝဲဒု ယကဘၣ်မၤက့ၤကလဲၣ်နီၤ အဝဲဆိကမိၣ်ဆိကမိၣ်ဝဲဒၣ်န့ၣ်နီၤ ဝဲဆိကမိၣ်ဆိကမိၣ်နီၤ ပှၤဒုနီၤ ဘၣ်ဒီးဒုယကဘၣ်မၤသံအီၤနီၤ မ့ၢ်အိၣ်သ့ၣ်ဒုနီၤ အိၣ်ထဲကကူၣ်သံယမါလဲၤလဲၤနီၤ တထံၣ်ညါန့ၣ် ဝဲတဲလီၤဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ မ့ၢ်ဘၣ်ဃးလၢနီၤ တၢ်နါမုၢ်ပှၢ်ဒီးအမိၢ်အပၢ်သ့ၣ်တဖၣ်အံၤန့ၣ်နီၤ လဲၤကျီသံကွံာ်အီၤခဲလၢာ်တဲဝဲ နကဲဒၣ်နီၤ သုတဘၣ်လိၣ်လၢနီၤ သုပာ်မူအီၤနီတဂၤလၢၤဘၣ် လဲၤကျီသံကွံာ်အီၤခဲလၢာ်ကၠီပျီန့ၣ်တဲဝဲ တထံၣ်ညါန့ၣ်နီၤ တၢ်သူဒီးပျဲၢ်ဘီၣ်ဖိသ့ၣ်တဖၣ်န့ၣ် ပလဲၤဃီၤဒၣ်န့ၣ်နီၤ မၤသံဝဲဒၣ်န့ၣ် တဲတၢ်နါမုၢ်ပှၢ်ဒီးအမိၢ်ဒီးအပၢ်နုာ်ခဲလၢာ်နီၤ တုၤလၢမၤသံဝဲဒၣ်ဝံၤလၢာ်တဘျီညါန့ၣ်ဝဲန့ၣ် တထံၣ်ညါန့ၣ် တၢ်သူအမါစီၤပၤဖိမုၣ်န့ၣ်နီၤ ဘၣ်လိၣ်ကိၢ်ဘၣ်လိၣ်ဂီၤလီၤဝဲလဲၣ်နီၤ လဲၤဖံးအီၣ်လဲၤမၤအီၣ် လဲၤဃုအီၣ်လဲၤဃးအီၣ်နီၤ ဟးထီၣ်ဟးလီၤဒုနီၤ ဝဲန့ၣ်ဒု ဘၣ်ဃးလၢနီၤ တၢ်ကိၢ်တၢ်ဂီၤဒုတအိၣ်လၢၤဘၣ်နီၤ တထံၣ်ညါန့ၣ် ဝဲအိၣ်ဘၣ်က့ၤဒၣ်လၢနတဲလၢမုာ်လၢခုၣ်န့ၣ်နီၤ အိၣ်ဝဲဒၣ်လၢမုာ်လၢခုၣ်ဒီး ဝဲအိၣ်က့ၤဒၣ်ဒီးနတဲဒၣ်ဝၤဖဲန့ၣ်နီၤ အိၣ်ဝဲဒၣ်ဖဲန့ၣ် နထီၣ်ဘးညီတနွံယဲနီၤ ထီၣ်ဘးတနွံပူၤတဘျီညါန့ၣ်နီၤ ဝဲတဲဒၣ်ဝၤန့ၣ် ကဲ အဒုတဲဝဲပှၤဖုပှၢ်ဒုနီၤ ဒီးမ့တမံၤမ့တမံၤဒုနီၤ နၤဒုပကဘၣ်က့ၤဟးညီလၢကဲဒၣ်လၢယမိၢ်ယပၢ်အိၣ်နီတဖျၢၣ်ဖိဧါဒီး က့ၤဟးမ့ၢ်ဝံၤမးဒီး ယမ့ၢ်ဘၣ်ဟးက့ၤအိၣ်ဒီးနၤဒီး ယကဟးက့ၤအိၣ်က့ၤဒီးနၤလံတဲဝဲ အၢဒီးနီၤ မ့ၢ်ဘၣ်က့ၤတက့ၢ်ယၤနီၤ လၢနတဲမုၢ်ဆ့ၣ်ထီၣ်တဂီၤန့ၣ်နီၤ တၢ်သူဒီးအမါန့ၣ်ဒီးပျဲၢ်ဖိဘီၣ်ဖိန့ၣ် အဝဲဟးက့ၤဝဲဒၣ်န့ၣ်နီၤ အဝဲဟးက့ၤဒီးဟးက့ၤနီၤ ပမ့ၢ်တဲလၢအဖုၣ်န့ၣ်နီၤ အဝဲဟးက့ၤတုၤညီလၢနတဲကြဲးခိၣ်ထီၣ်န့ၣ် အမိၢ်ဒီးအပၢ်ထံၣ်လီၤကၠိအီၤလံနီၤ အမိၢ်အပၢ်ထံၣ်လီၤကၠိအီၤဒီးပှၤအံၤနီၤ ဖိမုၣ်န့ၣ်နီၤ ဟးက့ၤညီဒီးအဝၤဒီးပျဲၢ်ဖိဘီၣ်ဖိဒီးဒီဒူၣ်အံၤလီၤနီၤ ဟးက့ၤတုၤလၢအမိၢ်အပၢ်အိၣ်ဝံၤတဘျီညါန့ၣ်နီၤ အမိၢ်အပၢ်န့ၣ် ဖီတံၢ်အီၤဒီးဖိမုၣ်ဒီးနလဲၤဃုပသ့မးနဝၤတၢ်ဒ်နီၤ တဘျုးနံၣ်တဘျုးလါညါအၢနီၤ မ့ၢ်ဘၣ်ဃးလၢယဝၤတၢ်နီၤ အိၣ်တၢ်လီၢ်တၢ်ကျဲန့ၣ်နီၤ ယဘၣ်လဲၤ ယဘၣ်တိဒီးနီၤ ဘၣ်ဃးလၢနီၤ တၢ်ကီတၢ်ခဲဒုအမျိုးမျိုးလီၤမိၢ်နီၤ ခါကန့ၣ်နီၤ ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ အၢနီၤ ယမၤနၢၤကွံာ်အီၤလၢာ်လံနီၤ ယမၤနၢၤကွံာ်အီၤလၢာ်အခိၣ်ဃိန့ၣ်နီၤ ဒီးယထံၣ်လီၤက့ၤသးဒီးယဝၤန့ၣ်ဒီး ယထံၣ်လီၤက့ၤသးက့ၤဒီးယဝၤန့ၣ် အခိၣ်ဃိန့ၣ် ယဟးက့ၤဟးကဒါက့ၤလၢနအိၣ် တၢ်မ့ၢ်တၢ်ဒုနီၤ ယဟးက့ၤဟးလၢနအိၣ်သ့ၣ်ဒုနီၤ ယအိၣ်ဒီးနၤဒုတသ့ဘၣ် ယကဘၣ်က့ၤအိၣ်ဒၣ်က့ၤလၢအကဲဒၣ်လၢ အကဲဒၣ်ယဝၤအိၣ်လီၤနီၤ တထံၣ်ညါန့ၣ်နီၤ အဝဲဟးက့ၤမံအိၣ်တကိးဝဲဒၣ်အမိၢ်ဖဲန့ၣ်တနၤနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တထံၣ်ညါန့ၣ်နီၤ အဝဲကဟးက့ၤလီၤနီၤ အဝဲကဟးက့ၤလီၤတဘျီညါန့ၣ်နီၤ အဝဲဘါလီၤဝဲဒၣ်အမိၢ်ဒီးအပၢ်န့ၣ် ဘါလီၤဝဲဒၣ်အမိၢ်ပၢ်ဝံၤတဘျီညါန့ၣ်ဒီး တဲဝဲဒၣ်အမိၢ်ပၢ်ဧၢ ခါကန့ၣ်ဒုနီၤ သးကက့ၤပၠးသးဝၤခံလီၤနီၤ သးကက့ၤအိၣ်က့ၤလၢသးဝၤတၢ်လီၢ်တၢ်ကျဲလီၤ ဖဲန့ၣ်ဆၢကတီၢ်န့ၣ် အဝဲတဲလီၤသးတၢ်ဒီးအမိၢ်ဝံၤတဘျီညါန့ၣ်ဒီး အဝဲဃၣ်ခိၣ်န့ၣ် အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤက့ၤဝဲဒၣ်လၢနတဲလၢကစၢ်တၢ်လီၢ်တၢ်ကျဲန့ၣ်နီၤ ဟးက့ၤအိၣ်က့ၤဝဲဒၣ်ဒီးအဝၤန့ၣ်နီၤ တဘျီညါန့ၣ်ဒုနီၤ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ အိၣ်ဘၣ်က့ၤဒၣ်လၢနတဲလၢအမုာ်အခုၣ်ဒီးနီၤ တထံၣ်ညါန့ၣ်ဒီး အိၣ်ထီၣ်က့ၤဝဲဒၣ်ဒီးနတဲဒီးအဒံၣ်ဒီးအဖိန့ၣ်နီၤ, အိၣ်က့ၤဝဲဒၣ်လၢနတဲတၢ်ဃူတၢ်ဖိးအပူၤဒီးတၢ်သူၣ်ဖှံသးညီအပူၤဒီးနတဲ ကစီၤပၤဖိမုၣ်သ့ၣ်ဂ့ၤဖီ ဒီးနတဲအဝၤတၤသူဒုနီၤ, အဂ့ၢ်အကျိၤဒုနီၤ ကတၢၢ်ဖဲလီၤနီၤ, တမူတကိး ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ, တၢ်ဘျုး.